ဆိဒီးဘါထုကဖၣ်. ပၢ်ကစၢ်ယွၤဧၢ, ပစံးဘျုးက့ၤဘျုးနဖိလီၤ. နဟ့ၣ်ပှၤတၢ်ခွဲးတၢ်ယာ် တၢ်ဆၢတၢ်ကတီၢ်လၢအဂ့ၤဘၣ်, လၢပကအိၣ်ဒီးတၢ်ရဲၣ်တၢ်ကျဲၤ လၢတၢ်မၤလိကစၢ်ကလုၢ်ကထါစီဆှံလၢနၤဒီးဆၢထၢၣ်အံၤအဃိ မ်နမ့ၢ်တၢ်စံးထီၣ်ပတြၢၤနၤတက့ၢ်. ယွၤကလုၢ်ကထါမ့ၢ်တၢ်လၢအဒိၣ်အယိာ်လၢပတၢ်ပၢၢ်ကီဝဲ, ဒီးမ့ၢ်စ့ၢ်ကီးတၢ်လၢအလဲလိာ်ပသူၣ်ပသးဒီးမၤဂ့ၤပှၤ, အဃိပစံးဘျုးနၤလီၤ. မၢလၢဘၣ်နကလုၢ်ကထါစီဆှံတၢ်မ့ၢ်တၢ်တီဆူပအိၣ်ဒီး ဒုးနၢ်ပၢၢ်ပှၤလၢနကလုၢ်ကထါစီဆှံတၢ်မ့ၢ်တၢ်တီ, အိၣ်ပိာ်မၤစၢၤပှၤလၢတၢ်ရဲၣ်တၢ်ကျဲၤတကတီၢ်ညါအံၤ ခီၣ်ထံးတုၤလၢအကတၢၢ်, လၢယ့ၣ်ၡူးခရံာ်ကစၢ်အမံၤ ပဃ့နၤလီၤ ပၢ်ပၢ်စီဆှံလၢမူခိၣ်ကစၢ်ယွၤဧၢ, အၤမ့ၣ်. နံၤလၢအဂ့ၤလီၤမ့ၢ်နီၤ. ဒိးန့ၢ်ဘၣ်တၢ်ကွဲမုာ်လၢပသရၣ်ဒိၣ် အဲၣ်လီၤလၢ တၢ်ကွဲမုာ်ယၤဒီး တဘျီဘၣ်တဘျီ ပာ်သူၣ်ပာ်သး မ့ၢ်ကွဲယၤန့ၣ် လံန့ၣ်န့ၣ် မ့ၢ်ကွဲယၤလံန့ၣ်န့ၣ် တၢ်ရဲၣ်တၢ်ကျဲၤဒီးန့ၣ် ဟဲအိၣ်ဒီးစုန့ၣ်တခါစုတခါ ဘၣ်ဃ့ဝ့ၤဝီၤဒီးတဘျီဒီးဘၣ်န့ၣ် ယကွၢ်က့ၤယလံာ်သးတချုးဘၣ်ဒီး မုၢ်နၤကယအိၣ်ဒီး ယမံဘၣ်လၢ 12 နၣ်ရံၣ် 1 နၣ်ရံၣ် ဒ်လဲၣ်ဒ်လဲၣ်ဂ့ၤမ့ၢ်နီၤ. ပဝဲပှၤဟီၣ်ခိၣ်ဖိဒု ပတမ့ၢ်တၢ်နီတမံၤနီတဂၤဘၣ်ဆၣ်သနာ်က့ဒီး လၢကစၢ်ယ့ၣ်ၡူးခရံာ်ဘျုးအဖှိၣ်အဃိသတးန့ၣ်ဒီး ပအိၣ်မူဘၣ်သကိးဒီး ပမၤလိဘၣ်သကိးကစၢ်ယွၤကလုၢ်ကထါတဝီဘၣ်တဝီမ့ၢ်နီၤ. အန့ၣ်ဒီးဆၢကတီၢ်အံၤန့ၣ် ယအဲၣ်ဒိး မ့ၢ်တၢ်ဒုၣ်တၢ်အီၣ်တၢ်ထုကဖၣ်အဃိဒီး ယအဲၣ်ဒိးတဲတၢ်ထုကဖၣ်ဂ့ၤလီၤ. တၢ်လၢတၢ်ထုကဖၣ်ဒု ပသ့ၣ်ညါပာ်စၢၤလံအဃိန့ၣ် ပဘါထုကဖၣ်မ့ၢ်နီၤ. ဘၣ်ဆၣ်သနာ်က့ ပမ့ၢ်ဆိကမိၣ်အီၤန့ၣ်ဒီး ဟဲထီၣ်ဒၣ်တခါဘၣ်တခါလီၤ. တၢ်ထုကဖၣ် လၢလံာ်ယိၤဟၣ် 16 အဆၢဖိ 24 န့ၣ် ပဖျါထီၣ်ဝဲဒၣ်, တုၤလီၤခဲကနံၣ်အံၤ သုတဃ့ဒံးဘၣ်တၢ်လၢယမံၤနီတမံၤဘၣ်. ဃ့ဒီးတက့ၢ်, ဒီးသုကန့ၢ်တၢ်, ဒ်သိးသုတၢ်သးခုကလၢထီၣ်ပှဲၤထီၣ်လီၤ. ပမ့ၢ်ကွၢ်လံာ်စီဆှံတဆၢအံၤန့ၣ်န့ၣ် သုတဃ့ဒံးတၢ်လၢယမံၤလၢတၢ်နီတမံၤဒံးဘၣ်. ကစၢ်ခရံာ်အပျဲၢ်အဘီၣ်သ့ၣ်တဖၣ်န့ၣ်ဒုး ယဆိကမိၣ်ဃ့ဘါထုကဖၣ် ကအါန့ၢ်ဒံးပှၤဒံးဘၣ်နီၤ. တၢ်ထုကဖၣ်န့ၣ်ကအါန့ၢ်ဒံးပှၤ ဘၣ်ဆၣ်သနာ်က့ဒီး ကစၢ်ယ့ၣ်ၡူးခရံာ်တဲဘၣ်အဝဲသ့ၣ်တဖၣ်လၢ တုၤလီၤလၢခဲကနံၣ်အံၤ သုတဃ့ဒံးဘၣ်တၢ်လၢယမံၤနီတမံၤဘၣ်. ဃ့တၢ်တက့ၢ်, ဒီးသုကန့ၢ်တၢ် ဒ်သိးသုတၢ်သးခုကလၢထီၣ်ပှဲၤထီၣ်လီၤ. ပမ့ၢ်ဃ့တၢ်န့ၣ် ပကန့ၢ်ဘၣ်တၢ်မ့ၢ်နီၤ. တမံၤမံၤ အဒိၣ်ကတၢၢ်န့ၣ် တၢ်သးခုတခါအံၤန့ၣ် ကလၢထီၣ်ပှဲၤထီၣ်လီၤ. ပကွၢ်က့ၤခဲကနံၣ်အံၤန့ၣ် အိၣ်ထဲတၢ်သူၣ်အုးသးအုးလီၤ. တၢ်ပျံၤတၢ်ဖုး တၢ်ဘၣ်ယိၣ်ဘၣ်ဘှီ ပမ့ၢ်ထံၣ်လိာ်ပသးန့ၣ် ဟဲ တၢ်မုာ်ကဆီထီၣ်ဧါ, တၢ်သီၣ်တၢ်သဲဒံးဧါ. နမ့ၢ်လဲၤလၢဝ့ၢ်တကူၣ်မ့ၢ်ဂ့ၤ လဲၤတဆူ တၢ်လီၢ်ဖဲလဲၣ်ဖဲလဲၣ် ပှၤသံကွၢ်တၢ် သုအိၣ်လၢတီအူန့ၣ် တၢ်မၤအသးဒ်လဲၣ်, တၢ်မုာ်ကဆီထီၣ်ဧါ, မၤတဲမုာ်ကဆီထီၣ်, တမုာ်ဘၣ်န့ၣ် တဲမးန့ၣ်မုာ်ကဆီထီၣ်. အဃိန့ၣ်ဒီး ပတဲလၢမုာ်ကဆီထီၣ်နာ်က့န့ၣ် ပသးန့ၣ် တဘျီတခီၣ်န့ၣ် အိၣ်ဒီးတၢ်ဘၣ်ယိၣ်ဘၣ်ဘှီမ့ၢ်နီၤ. အဃိန့ၣ်ဒီး တၢ်သူၣ်အုးသးအုးဒ်အံၤအသိးသတးန့ၣ် ဟါမၢ်ကွံာ်ဝဲဒၣ်သ့ဖဲလၢအိၣ်ဒီးတၢ်ထုကဖၣ်လီၤမ့ၢ်နီၤ. အဃိဒီး သုတၢ်သးခုကလၢထီၣ်ပှဲၤထီၣ်, သုမ့ၢ်ဃ့တၢ်န့ၣ် သုကန့ၢ်တၢ် ဒ်သိးသုတၢ်သးခုကလၢထီၣ်ပှဲၤထီၣ်လီၤ. အဝဲအံၤမ့ၢ်ဝဲဒၣ် ကစၢ်ခရံာ် တၢ်တဲဘၣ်ပှၤမ့ၢ်နီၤ. တၢ်ထုကဖၣ်န့ၣ်မ့ၢ်ဝဲဒၣ် တၢ်လၢအကါဒိၣ်ကတၢၢ်လၢပပှၤခရံာ်ဖိ တၢ်အိၣ်မူအပူၤလီၤမ့ၢ်နီၤ. ဘၣ်ဆၣ်သနာ်က့ဒီးတဘျီတခီၣ်န့ၣ် ပမ့ၢ်တဲပပှၤခရံာ်ဖိအါမးန့ၣ်ဒီး ယဘါထုကဖၣ်တသ့ဘၣ်, ယဘါထုကဖၣ်တသ့ဘၣ်, တၢ်ဝဲန့ၣ်ပနၢ်ဟူညီနုၢ်မ့ၢ်နီၤ. တုၤလၢပဖျိလံာ်စီဆှံကၠိတနီၤဒၣ်န့ၣ်ဒီး ပမ့ၢ်မၢအီၤတဒူၣ်ကလာ်န့ၣ် ယမၤတဘၣ်ဧၢ, ယဘါထုကဖၣ်လၢပှၢ်မဲာ်ညါတဘူၣ်ဘၣ်, ဒ်စ့မ့ၢ်အိၣ်ဒံးမ့ၢ်နီၤ. အဃိဒီး ပဆူကွံာ်ဝဲဒၣ်လၢတၢ်ဂ့ၢ်အါမး အနီၢ်ခီန့ၣ် ပမၤတၢ်မ့ၢ်တသ့နီတမံၤဘၣ်ဆၣ်သနာ်က့ဒီး တၢ်ထုကဖၣ်တခါန့ၣ် ပမၤမ့ၢ်သ့န့ၣ် အဝဲန့ၣ်မ့ၢ်တၢ်လၢအကဲဘျုးကဲဖှိၣ်, ယဲလၢယတၢ်အိၣ်မူပူၤန့ၣ် ယမ့ၢ်ပကွၢ်န့ၣ် တၢ်လၢယၤန့ၣ် ယတၢ်သ့တၢ်ဘၣ်န့ၣ် တအိၣ်အါဘၣ်. ယအိၣ်လၢကစၢၢ်ကလိကျါန့ၣ် အိၣ်ဒၣ်ကျီခု သူၣ်တၢ်ဖျးတၢ်ထီၣ်သ့ၣ်ခံ, ယူၤထံ, ဟးဃုအီၣ်ညၣ်, ဟးဒဲးသဘံၣ်လၢ်, ယကဘၣ်မၤကစၢ်ယွၤတၢ်ဖံးတၢ်မၤဒ်လဲၣ်န့ၣ် ဆိကမိၣ်တဘၣ်အီၤနီၤ. ဘၣ်ဆၣ်ဒီး လၢခံကတၢၢ်န့ၣ် ယအိၣ်ဒီးတၢ်ထုကဖၣ်, ယအိၣ်လၢလံာ်စီဆှံကၠိအခါန့ၣ် ယကတိၤစှီၤကျိာ်တဘၣ်, ယကတိၤပယီၤကျိာ်တသ့ဘၣ်, ယအိၣ်ဒၣ်ဒၣ်တဂၤဒၣ်န့ၣ်မ့ၢ်နီၤ. ဒီးယပာ်လီၤယသးလၢပသရၣ်ကၠီလ့ၣ်လၢ ဆီတံၢ် ထိဝဲစဲး ဒီးပကိးလီၤပသး, ဟဲ, ပလဲၤလၢ seminary တၢ်ဒၢလွဲပျိာ်ဖဲန့ၣ် ပကလဲၤဘါတၢ်ခံဂၤ, ကိးမုၢ်ဟါလီၤ. ဟါခီတၢ်ဘါပလဲၤထီၣ်ဖဲန့ၣ်ခံဂၤဘၣ်ဘၣ်ဝံၤဘၣ်က့ၤ, ကိးမုၢ်ဟါကိးမုၢ်ဟါ, ခီဖျိလၢပအိၣ်ဒီးတၢ်ထုကဖၣ်ကိးမုၢ်ဟါဒ်အသိးန့ၣ် ပမၤန့ၢ်တၢ်လီၤဆီတခါဒၣ်ဝဲန့ၣ်, ပမၤန့ၢ်ဝဲဒၣ်တၢ်ဆိၣ်ဂ့ၤတခါလၢမ့ၢ် ပကတိၤတၢ်သ့ထီၣ်ဘၣ်ထီၣ်မ့ၢ်နီၤ, ဒီးတၢ်ပယၢ်ပူၤဟါမၢ် တၢ်ရဲၣ်တၢ်ကျဲၤမ့ၢ်လီၤလၢပယီၤကျါနာ်က့န့ၣ် ပတပျံၤဘၣ်. မ့ၢ်ဘါထုကဖၣ်ပယီၤကျိာ်န့ၣ် ဘၣ်တဘၣ်ဒ်တဘၣ်မၤလီၤ. ဟီတြၢ်လၢပယီၤကျိာ် လၢပယီၤကျါန့ၣ်မၤလီၤ. ဒီးတုၤလၢယဖျိထီၣ်န့ၣ် ယသကိးတၢ်ဒ်အံၤ ဖိသၣ်, ပှၤထီၣ်လံာ်စီဆှံကၠိတၢ်လၢနၤလီၤဒီး နထီၣ်အခါန့ၣ်တသ့တၢ်နီတမံၤဘၣ်ဒီး နထီၣ်ဝံၤဝဲန့ၣ်န့ၣ် နဟီတြၢ်ပယီၤကျိာ်ပှၤကညီကျိာ်ဘၣ်ခံခါလၢာ်. တၢ်ဝဲသ့ၣ်မ့ၢ်တၢ်ထီၣ်အခါန့ၣ် တၢ်မၤသ့ပာ်စၢၤလံ. တၢ်တလဲၤထီၣ်လဲၤထီနီတမံၤအီၤနီၤ, တၢ်အိၣ်ဒၣ်အလီၢ်လီၢ်, တၢ်အိၣ်ဒၣ်အလီၢ်လီၢ်ဘၣ်နီၤ. ဒီးယကွၢ်ကဒါက့ၤတၢ်ဝဲအံၤဒုးမ့ၢ်နီၤ, ခီဖျိလၢတၢ်ထုကဖၣ်တမံၤအံၤအဃိသတးန့ၣ် အဝဲလဲလိာ်က့ၤ ယတၢ်အိၣ်မူဘၣ်နီၤ. ဒ်သိးယကစံးကတိၤတၢ် ယကမၤတၢ်မနုၤတခါန့ၣ် တဘျီဃီယမၤ ယတဲကစၢ်ယွၤ ယမၤတဘၣ်ဧၢ, တၢ်ခဲအံၤန့ၣ်မ့ၢ်နတၢ်လီၤ. အဃိနီၤ ဒ်အဘၣ်နသးဒုးဒီး ဆိၣ်ဂ့ၤလၢ်ဘၣ်ယၤတက့ၢ်ဒီးဝံၤလီၤ. ဒီးကစၢ်ယွၤမၤတၢ်ဒီး တၢ်ကဲထီၣ်လိၣ်ထီၣ်ဒုးအိၣ်အမျိုးမျိုးဘၣ်နီၤ. အဃိန့ၣ်ဒီး တၢ်ထုကဖၣ်န့ၣ်မ့ၢ်စ့ၢ်ကီး တၢ်အကါဒိၣ်ကတၢၢ်တမံၤလၢပှၤခရံာ်ဖိအတၢ်အိၣ်မူပူၤလီၤန့ၣ် ယတူၢ်လိာ်ဒ်န့ၣ်မ့ၢ်နီၤ. တနီၤနီၤန့ၣ် ကတဲဒၣ်လၢ နဘါထုကဖၣ် နမ့ၢ်တမၤတကကဲထီၣ်ဧါ, နဘၣ်မၤဝဲကဲထီၣ်လီၤ, နဘါထုကဖၣ်တကဲထီၣ်နီတမံၤဘၣ်. ကွၢ်ခဲအံၤန့ၣ် ပှၤဘါထုကဖၣ်အါကံ, ထံကီၢ်လဲလိာ်အသးဖဲလဲၣ်, ဘါထုကဖၣ်ဒိၣ်ဒိၣ်, ထံကီၢ်အၢထီၣ်ဒိၣ်ဒိၣ်လီၤ, သုဃ့တၢ်န့ၢ်ဧါ, ဒ်န့ၣ်မ့ၢ်နီၤ. ယကနၣ်လၢတၢ်ကစီၣ်ပူၤမးကန့ၣ် Brazil နိုင်ငံ ဟီ တဲဒၣ်လၢ အဝဲသ့ၣ်တဖၣ်န့ၣ် အဝဲ ကတိၤဒုးဒွဲၣ်ဝဲဒၣ် ကစၢ်ခရံာ်မ့ၢ်နီၤ, အဝဲသ့ၣ်န့ၣ်ပှၤခရံာ်ဖိလီၤ. ဒီးလၢခံန့ၣ် အဝဲသ့ၣ်န့ၣ် ထီဘိန့ၣ် အဝဲမ့ၢ်လဲၤလိာ်ကွဲလၢဘီလၢန့ၣ် အဝဲသ့ၣ်စံးထီၣ်ပတြၢၤကစၢ်ယွၤမ့ၢ်, ဘၣ်ဆၣ်သနာ်က့ခဲတဘျီန့ၣ် အဝဲဒုးဒွဲၣ်ကစၢ်ခရံာ်မ့ၢ်နီၤ, ဒီးတဲဝဲဒၣ်လၢ အိၣ်ဖဲလဲၣ်ကစၢ်ခရံာ်, ကစၢ်ခရံာ်မၤတၢ်သ့တၢ်မနုၤလဲၣ်, သုတဲကစၢ်ခရံာ်ကဟဲက့ၤလီၤန့ၣ် အိၣ်ဖဲလဲၣ်, ဒ်စ့ၢ်မ့ၢ်နီၤ, တၢ်ဒုးဒွဲၣ်စံးအၢကဒါက့ၤလၢ ပှၤခရံာ်ဖိအပူၤန့ၣ် ဟဲထီၣ်ကဒါက့ၤဝဲဒၣ်လၢ တၢ်ဖျါလၢခိမ့ၢ်နီၤ. အဃိန့ၣ်ဒီး ပသ့ၣ်ညါဘၣ်လၢ တၢ်ခီဖျိလၢ တၢ်ကူၣ်ဘၣ်ကူၣ်သ့ဒီး တၢ်သ့တၢ်လၢ်သ့ၣ်တဖၣ်အါဝဲဒီး တဘျုးအသးလၢတၢ်ထုကဖၣ်အဃိန့ၣ် တၢ်နၢ်ပၢၢ်က့ၤဝဲဒၣ် တၢ်မ့ၢ်တၢ်တီတအိၣ်ဘၣ်ဒီး အဝဲသ့ၣ်ဘၣ်ဒုးဒွဲၣ်က့ၤကစၢ်ခရံာ်မ့ၢ်နီၤ. ပမ့ၢ်ကွၢ်လၢ ပှၤခရံာ်ဖိတဂၤအတၢ်အိၣ်မူန့ၣ်န့ၣ် တၢ်လၢအဆီတလဲပှၤလၢတၢ်လၢအစိာ်ခီပှၤမ့ၢ်ဒၣ်တၢ်ထုကဖၣ်, တုၤလၢပဘၣ်ဆူးဘၣ်ဆါဒၣ်လဲာ်န့ၣ်ဒီး တၢ်လၢအစိာ်ခီပှၤလၢခံကတၢၢ်န့ၣ်မ့ၢ်ဒၣ်တၢ်ထုကဖၣ်. နမ့ၢ်ကူစါနသးလၢကသံၣ်ကသီ ထဲလဲၣ်ထဲလဲၣ်နာ်က့န့ၣ်န့ၣ် အကတၢၢ်မ့ၢ်ဒၣ်တၢ်ထုကဖၣ်. အဃိန့ၣ်ဒီး တၢ်ထုကဖၣ်န့ၣ် မ့ၢ်တၢ်လၢအကါဒိၣ်ကတၢၢ်လၢပှၤခရံာ်ဖိအတၢ်အိၣ်မူအပူၤန့ၣ်လီၤ. ကစၢ်ယ့ၣ်ၡူးခရံာ် စးထီၣ်တၢ်မၤအဆိကတၢၢ် တၢ်ဒုၣ်တၢ်အီၣ်လၢတၢ်ထုကဖၣ်အီၤလီၤ. ဝဲပသ့ၣ်ညါပာ်စၢၤလံဒီး ပမၤစးထီၣ်ပစၢ်က့သဘီဃီန့ၣ် တကဲထီၣ်န့ၢ်ဘၣ်. ဒီးဒုၣ်တၢ်အီၣ်ဒီးဘါထုကဖၣ်, ပှၤမၤတၢ်သးခုကစီၣ်လၢအမံၤဟူသၣ်ဖျါသ့ၣ်တဖၣ် ဒ်သိးသရၣ်ဒိၣ်မူလၢၢ်သ့ၣ်တဖၣ်, အဝဲသ့ၣ်ပှၤဘါထုကဖၣ်. ဘၣ်ဆၣ်သရၣ်ဒိၣ်မူလၢၢ်အုၣ်သးတဘၣ်တဲဒၣ်ဒ်အံၤ, တၢ်သရၣ်မုၣ်တဲသးဒ်အံၤ, သရၣ်မူလၢၢ် တၢ်လၢနၤန့ၣ် ယတထံၣ်နဘါထုကဖၣ်နီတဘျီဘၣ်. တၢ်ဘါထုကဖၣ်ကစၢ်နာ်က့ တၢ်တဘါတၢ်လၢပှၤမဲာ်ညါဘၣ်. တၢ်တမၤလၢပှၤအကျါဘၣ်, ဒီးတၢ်ဘါထုကဖၣ်န့ၣ် ပှၤတသ့ၣ်ညါထွဲသးခံဘၣ်. ဘၣ်ဆၣ်တၢ်ဘါထုကဖၣ် တဘိယူၢ်ဃီလီၤတဲဒၣ်. တၢ်မ့ၢ်ဟးလၢကျဲတၢ်ဘါထုကဖၣ်, တၢ်မ့ၢ်ဟံးထီၣ်ကွါတဘ့ၣ်ဒီးတၢ်ဘါထုကဖၣ်, တၢ်မ့ၢ်ထီၣ်သ့ၣ်တၢ်ဘါထုကဖၣ်, တၢ်ဒိးကါတၢ်ဘါထုကဖၣ်, တၢ်ဟီတၢ်အံၤန့ၣ်တၢ်ဘါထုကဖၣ်ဒံးတဲဒၣ်. ခီဖျိလၢတၢ်ထုကဖၣ်ဒ်အဃိန့ၣ် ကစၢ်ယွၤသူတၢ်, တဲဒၣ် ကစၢ်ယွၤသူယၤ အဝဲတဲဒၣ်. အဃိဒီးယဆိကမိၣ်န့ၣ် တၢ်အံၤဒုးကမ့ၢ်ဝဲနီၤ. သရၣ်ဒိၣ်မူလၢၢ်န့ၣ် အဝဲမံၤဟူသၣ်ဖျါအါမးဘၣ်နီၤ. တမ့ၢ်ပှၤသ့ပှၤဘၣ် ပှၤကတိၤတၢ်မ့ၢ်အဘျုးသ့ထဲန့ၣ်ဘၣ်ဆၣ်သနာ်က့န့ၣ် အဝဲအမံၤဟူသၣ်ဖျါန့ၣ် အဝဲပာ်ဖျါဝဲလၢတၢ်ထုကဖၣ်အဃိလီၤဘၣ်နီၤ. အဃိန့ၣ်ဒီး အတၢ်ထုကဖၣ်န့ၣ် ပှၤတထံၣ် ပှၤတသ့ၣ်ညါဒၣ်လဲာ်ဘၣ်. အဝဲအသရၣ်မုၣ်လၢအခီၣ်ထံးဒၣ်လဲာ်န့ၣ် တဲအီၤလၢနတဘါထုကဖၣ်နီတဘျီဘၣ်. ဘၣ်ဆၣ်သနာ်က့န့ၣ် အဝဲတဲဒ် တၢ်ဘါထုကဖၣ်ကစီဒီ တၢ်ဘါထုကဖၣ်တဘိယူၢ်ဃီလီၤ. လၢတၢ်မဲာ်ချံအိးထီၣ်တၢ်တုၤလၢတၢ်မံအကတီၢ်န့ၣ် တၢ်ဘါထုကဖၣ်တဘိယူၢ်ဃီလီၤ. အဃိန့ၣ် အဝဲအံၤမ့ၢ်ဝဲဒၣ်တၢ်ဒိဂ့ၤတဲာ်ဘၣ်လၢတၢ်ဂံၢ်တၢ်ဘါလၢပဂီၢ်တခါအီၤနီၤ. ဒီးပှၤမၤတၢ်သးခုကစီၣ်အဂုၤအဂၤသ့ၣ်တဖၣ် ပတဲအလီၢ်တအိၣ်ဘၣ်နီၤ. ပှၤလၢအမံၤဟူသၣ်ဖျါတၢ်သးခုကစီၣ်လၢပှၤမၤတၢ်သးခုကစီၣ် သရၣ်ဒိၣ်သမါထီဒ်သရၣ် Billy Graham န့ၣ် အဝဲသ့ၣ်ဘါထုကဖၣ်ဒိၣ်မးနီၤ. ဘါထုကဖၣ် ဒ်သိး မုၢ်ဆါဆဲးလၢမုၢ်နၤ အပှၤဘါထုကဖၣ်တၢ်ကရူၢ်ကရၢဖိသ့ၣ်တဖၣ်န့ၣ် အိၣ်အါမး. အဃိန့ၣ်ဒီး အဝဲဒၣ်အမ့ၢ်စ့ၢ်ကီးပှၤမံၤဟူသၣ်ဖျါမးနီၤ. အခဲအံၤစ့ၢ်ကီးန့ၣ်ဒီး ပဝဲဒၣ်လၢ ဆီတံၢ်သီတၢ်အိၣ်ပူၤဝဲအံၤစ့ၢ်ကီးန့ၣ်န့ၣ် တၢ်ထုကဖၣ်ကရူၢ်ကရၢဖိသ့ၣ်တဖၣ် ဒီးတၢ်ထုကဖၣ် အိၣ်ဝဲဒၣ်ထီဘိမးနီၤ. အဒီးအဝဲအံၤမ့ၢ်စ့ၢ်ကီးဝဲဒၣ်တၢ်ဘျုးတၢ်ဖှိၣ်ဒီးခဲအံၤန့ၣ် ဟီၣ်ခိၣ်ဒီဘ့ၣ်န့ၣ် ပှၤသ့ၣ်ညါဝဲဒၣ်လၢဆီတံၢ်သီတၢ်အိၣ်ဖှိၣ်န့ၣ် ပှၤသ့ၣ်ညါဝဲနီၤ. ဒီးလၢအဝဲန့ၣ် ယဘၣ်ဘျုးဘၣ်ဖှိၣ်စ့ၢ်ကီးလၢဆီတံၢ်သီတၢ် ပှၤသ့ၣ်ညါစ့ၢ်ကီးယၤ လၢတၢ်လီၢ်အဝဲအံၤမးနီၤ. အဝဲအံၤမ့ၢ်ဝဲဒၣ် တၢ်ထုကဖၣ်အဃိသတးန့ၣ်န့ၣ် ကစၢ်ယွၤစိာ်ကဖီထီၣ် ကစၢ်ယွၤလီၣ်ဖျါထီၣ်စိကမီၤန့ၣ်လီၤ. ဘၣ်ဆၣ်ဒီးတဘျီတခီၣ်န့ၣ် လီၤဆီဒၣ်တၢ်လၢပှၤလၢအအိၣ်လၢ တၢ်ဃ့ၢ်မှံဟးဖျိးအလီၢ်လၢပအိၣ်လၢထးခီန့ၣ် သရၣ်သမါန့ၣ် အဝဲခံစားဘၣ်ဝဲတမျိုးဘၣ်နီၤ, မ့ၢ်ပတၢ်ထုကဖၣ်စှၤအဃိဧါ, မ့ၢ်ပတဘါထုကဖၣ်အဃိဧါ, တနီၤနီၤန့ၣ် ဘါဒုဘါနီၢ်ကီၢ် ဘါဘါဘါဝံၤဒီးဘၣ်ဃ့ၢ်လီၤ, ဘၣ်ဃ့ၢ်ဘၣ်ဃ့ၢ်လီၤ တဲတဘၣ် အဝဲကန့ၣ် ဟဲသးလၢ ကျဲဒ်တဲတဘၣ်နီၤ, စံးတၢ်မုၢ်လၢ်ဖိတဂၤ ဟဲအိၣ်သကိးယၤတဲဒ်အံၤ, ယတဲယတမုၢ်တခွါန့ၣ် လၢတီအူဒၢန့ၣ် သုဝဲန့ၣ် သုမ့ၢ်ပှၤတီပှၤလိၤ, သုတဃ့ၢ်ဧၢ, ပဝဲန့ၣ် ပှၤတတီတလိၤအဃိန့ၣ် ပဘၣ်ဃ့ၢ်, ဘၣ်မနုၤလံာ်စီဆှံတဲဝဲဒ်အံၤ, ဖဲပတလူၤဘၣ်လီၢ်န့ၣ် ပှၤတတီတလိၤဃ့ၢ်ဝဲလီၤ. သးဝဲန့ၣ် သးမ့ၢ်ပှၤတတီတလိၤအဃိန့ၣ် သးဘၣ်ဃ့ၢ်န့ၣ်, သုဝဲန့ၣ် သုတဃ့ၢ်ဘၣ်န့ၣ် သုမ့ၢ်ပှၤတီပှၤလိၤ. ယကနၣ် မ့ၢ်ဒ်မ့ၢ်ဂီၢ်လီၤ. အဃိန့ၣ်ဒီး ခဲအံၤန့ၣ် ပအိၣ်ဘၣ်လၢတီအူအဝ့ၢ်ဝဲအံၤန့ၣ်, ပှၤအါဂၤဟဲက့ၤပာ်ဖှိၣ်တၢ်သးဖဲအံၤ, ပှၤအါဂၤဟဲက့ၤအိၣ်ကဒုဘၣ်လၢတီအူအဝ့ၢ်ဝဲအံၤ, အဝဲအံၤမ့ၢ်ဒၣ် တၢ်ထုကဖၣ်အစိကမီၤတခါလၢ ဒီသဒၢက့ၤပှၤ, ဘၣ်မနုၤလဲၣ် တချုးလၢ တီအူတၢ်ကဲထီၣ်သးလၢထံကီၢ်တၢ်ကဲသးဒ်န့ၣ်န့ၣ် COVID တချုးကဲထီၣ်န့ၣ် ဘၣ်ဃးဒီး gospel music တေၣ်ဂံၢ်တၢ်ပှဲၤဒီး ပှၤဘါထုကဖၣ် ဒိၣ်ဒိၣ်မုၢ်မုၢ်, ကီၢ်ပယီၤဒီဘ့ၣ်တုၤလၢထံဂၤကီၢ်ဂၤ ပှၤဘါထုကဖၣ်လၢဘၣ်ဃးဒီး တၢ်ထုကဖၣ်အဝဲအံၤ, ဒီး မြို့ပတ်ဆုတောင်းခြင်း အစီအစဉ်အိၣ်, မြို့ပတ်ဆုတောင်းခြင်း အစီအစဉ်အိၣ်, ကွင်းပတ်ဆုတောင်းခြင်း အစီအစဉ်န့ၣ်အိၣ်, ဒီး ရပ်ကွက်လိုက်ဆုတောင်းခြင်း, ဒီးတုၤလၢန့ၣ် ဒီးလၢကျဲမုၢ်ကျဲဘိအပူၤ တၢ်ထုကဖၣ်န့ၣ် အိၣ်ပာ်စၢၤမ့ၢ်နီၤ, ပှၤဒုးပှၤတသ့ၣ်ညါခဲလၢာ်ဘၣ်မ့ၢ်နီၤ. အဃိန့ၣ်ဒီး ခီဖျိတၢ်ထုကဖၣ် ပာ်စၢၤအိၣ်ဝဲဒၣ် ခံနံၣ်သၢနံၣ် ဝံၤမးတၢ်ကဲထီၣ်သးဒ်အံၤအဃိန့ၣ် ကနၣ်လၢ ကဲထီၣ်တၢ်ထဲလီၤမ့ၢ်နီၤ. ယဆိကမိၣ်လၢတၢ်ထုကဖၣ်ပာ်စၢၤမ့ၢ်တအိၣ်ထဲန့ၣ်ဒုး တၢ်ကကဲထီၣ်သးနးန့ၢ်ဒံးအဝဲအံၤအလီၢ်အိၣ်ဝဲဒၣ်သ့ၣ်သ့ၣ်လီၤ. အဃိဒီးတၢ်ထုကဖၣ်န့ၣ်မ့ၢ်တၢ်လၢအရ့ဒိၣ်လီၤ. ပကွၢ်လၢလံာ်စီဆှံအလီၢ်လံၤတကတြူၢ်အပူၤန့ၣ် ပကထံၣ်ဘၣ်စ့ၢ်ကီး စီၤမိၤၡ့, စီၤယိၤၡူ, စီၤအၤဘြၤဟၣ်, စီၤဒၤနံးယ့လး, စီၤဒၤဝံး, နီၢ်ဃၤနၣ်သ့ၣ်တဖၣ်, အဝဲမ့ၢ်ပှၤလၢအမူလၢတၢ်ထုကဖၣ်, တဘျီတခီၣ်န့ၣ် မၤတသ့လီၤ စးထီၣ်ဘါထုကဖၣ်, စီၤမိၤၡ့သ့ၣ်မၤတဘၣ်လၢၤဘၣ်, ကိးထီၣ်ကစၢ်ယွၤ ထီဘိလီၤမ့ၢ်နီၤ. အဃိဒီးတၢ်ထုကဖၣ်အဝဲအံၤန့ၣ်န့ၣ် စိာ်ခီဝဲသ့ၣ်တဖၣ် ဆူတၢ်မၤနၢၤလီၤ. လၢလံာ်စီဆှံအသီတကတြူၢ်ပူၤ ကထံၣ်ဘၣ်စ့ၢ်ကီး ကစၢ်ယ့ၣ်ၡူးခရံာ်ဒီးတၢ်မၢဖိ 12 ဂၤ ထီဘိန့ၣ် ကစၢ်ခရံာ်မၤယိာ်လၢမ့ၢ်တၢ်ထုကဖၣ်. အဃိဒီးကစၢ်ခရံာ်တဲလၢတုၤလၢခဲကနံၣ်န့ၣ် သုတဃ့တၢ်လၢယမံၤနီတမံၤဒံးဘၣ်. ဒ် ဃ့တၢ်တက့ၢ်ဒီးသုကန့ၢ်တၢ် ဒ်သိးသုတၢ်သးခုကလၢထီၣ်ပှဲၤထီၣ်လီၤ. အဃိဒီးတၢ်ထုကဖၣ်ဝဲအံၤအဖီခိၣ်န့ၣ်န့ၣ် ပအိၣ်ဒီးတၢ်ထုကဖၣ်န့ၣ်န့ၣ် တၢ်ထုကဖၣ်အက့ၢ်အဂီၤ, တၢ်ဂ့ၢ်တၢတဘီန့ၣ် တၢ်ထုကဖၣ်အက့ၢ်အဂီၤ, ဆုတောင်းခြင်းပုံစံ, တၢ်လၢတၢ်ထုကဖၣ်န့ၣ် အက့ၢ်အဂီၤန့ၣ် အိၣ်ဝဲဒၣ်အါမး, ဝဲဒၣ်စ့ၢ်ဝဲပှၤဘျၢထံခရံာ်ဖိန့ၣ် ပဘါထုကဖၣ်ဒ် ပတၢ်ဒ်လဲၣ် သဘျ့အီၤနီၤ, သဘျ့ ကိးလီၤဘါထုကဖၣ်, ဆၢထၢၣ်ဘါထုကဖၣ်, လီၤမံလီၤဘါထုကဖၣ်, တၢ်ကၢၣ်သးမံလီၤဘါထုကဖၣ်ဒီး မံသပ့ၤဘၣ်သး, ဝဲပဂီၢ်နီၣ်ပစုလၢပထၢၣ်ပဘါထုကဖၣ်, ပလဲၤပဘါထုကဖၣ်, ပမၤမ့ၢ်မ့ၢ်လီၤမ့ၢ်နီၤ, ကွၢ်လၢခဲတၢ်အိၣ်အသးဖီခိၣ်န့ၣ် ယကနၣ်လၢဝဲဘျၢထံဒုးလီၤဆီန့ၢ်ပှၤဂၤစ့ၢ်, မ့မ့ၢ် တၢ်ဘူၣ်တၢ်ဘါတရီန့ၣ် ချံလီၤအခီၣ်, ကျၢၢ်ဘၢအခိၣ်သးဃံ, ကၤလီၤဆ့ကၤ, ဆ့ဖးဝါ, ဆ့မိၢ်ဝါန့ၣ် ဘါယွၤတၢ်အိၣ်ဝဲအမျိုးမျိုးမ့ၢ်နီၤ. ဘၣ်ဆၣ်ဒီးပဝဲဘျၢထံန့ၣ် ပအဲၣ်ဒိးတၢ်သဘျ့, ဒီးနမ့ၢ်ကွၢ်န့ၣ် ဖျါဒ်သိးဒီးအသူအသ့ၣ်အလၤကပီၤတအိၣ်ကဲဆိးဘၣ်. ဘၣ်ဆၣ်သနာ်က့ဒီးကစၢ်ယွၤန့ၣ် အဝဲတကွၢ်လီၤတၢ်, ကစၢ်ကွၢ်ဒၣ်နသးအတၢ်ထုကဖၣ်ဝဲန့ၣ်လီၤ. နသးအတၢ်ထုကဖၣ်ဝဲအံၤန့ၣ် အိၣ်ထဲလဲၣ်န့ၣ် နကန့ၢ်တၢ်စံးဆၢလီၤ. နကၤလီၤဆ့ကၤဖးဒိၣ်, နချံလီၤနီၢ်ခီၣ် နကိးပသူဒိၣ်ဖးဒိၣ်နာ်က့န့ၣ် တမ့ၢ်ကန့ၢ်ဘၣ်. နသးတၢ်ကစီၣ်ဝဲအံၤန့ၣ်န့ၣ် အဝဲကဆၢက့ၤနၤဆူ တၢ်လၢတၢ်ပှဲၤမ့ၢ်နီၤ, ဟ့ၣ်နၤပဒ်န့ၣ်. အဃိန့ၣ် ပထံၣ်ဘၣ်လၢတၢ်ထုကဖၣ်အက့ၢ်အဂီၤတဖၣ်န့ၣ် တၢတခါန့ၣ် တၢ်ချံလီၤအခီၣ်ဒီးဘါထုကဖၣ်, ဒူထောက်လှည့်ဆုတောင်းခြင်း. အဝဲန့ၣ်ပထံၣ်ဘၣ်စ့ၢ်ကီးဝဲဒၣ်လၢ လံာ်လူၤကၣ်အဆၢဒိၣ် 22, လံာ်လူၤကၣ်အဆၢဒိၣ် 22 အဆၢဖိ 41, 42 ဖဲန့ၣ် ပကထံၣ်ဘၣ်စ့ၢ်ကီး ဒီးပာ်စီဆှံအသးဒီးအီၤ, ယံာ်တကွံာ်လၢာ်ဃၣ်ဃၣ်ဒီးချံလီၤအခီၣ်, ဒီးဘါထုကဖၣ်တၢ်, ဒီးစံးဝဲဒၣ်, ပၢ်ဧၢ, မ့ၢ်ဘၣ်နသးဒီး, တၢ်လၢလီခီအံၤ မ်အလဲၤပူၤကွံာ်လၢယၤတက့ၢ်. ဘၣ်ဆၣ်ဒီးဖဲယသးယသးတမ့ၢ်ဘၣ်, မ့ၢ်ဖဲဒၣ်နသးန့ၣ်တက့ၢ်. အဝဲပာ်ဖျါထီၣ်ဝဲဒၣ်ကစၢ်ယ့ၣ်ၡူးခရံာ် ပာ်ဒီးအပျဲၢ်အဘီၣ်သ့ၣ်တဖၣ်ဒီး အဝဲလဲၤစီဆှံဝဲဒၣ်တကွံာ်လၢာ်, ဒီးအဝဲမၤတၢ်မနုၤလဲၣ်န့ၣ် ချံလီၤအခီၣ်ဒီးဘါထုကဖၣ်. အဝဲကစၢ်ခရံာ် အဒိအတဲာ်မ့ၢ်နီၤ, ချံလီၤအခီၣ်ဘါထုကဖၣ်. အဝဲန့ၣ် ပထံၣ်ဘၣ်ဝဲဒၣ်စ့ၢ်ကီး, ဒီးလၢပဝဲ လၢထံတၢ်အိၣ်ဖှိၣ်အိၣ်ဒၣ်တနီၤန့ၣ် ပှၤဘါထုကဖၣ်န့ၣ် အိၣ်လၢတၢ်မဲာ်ညါန့ၣ် ချံလီၢ်ခီၣ်ဘါထုကဖၣ်န့ၣ် အိၣ်တနီၤစ့ၢ်ကီး. အတနီၤအါတက့ၢ်ပမၤတၢ်တၢ်သဘျ့လီၤ ပမံလီၤလၢကလးထၢၣ်ပူၤဒီး အေးဆေးလီၤ, အေးဆေးဒီးပမံလီၤဒီး အဆင်ပြေဒီး ပမံသပ့ၤဘၣ်ဒီး ကသီၣ်မးကြီကြီလီၤ. အဝဲပတၢ်ဂံၢ်စၢ်ဘါစၢ်. အဃိဒီးကစၢ်ယ့ၣ်ၡူးခရံာ်န့ၣ် ချံလီၢ်ခီၣ်ဘါထုကဖၣ်, အဝဲအံၤန့ၣ်န့ၣ် မ့ၢ်ဝဲဒၣ် တၢ်ဒိအတဲာ်တခါလၢကစၢ်ခရံာ်မၤယုာ်ဝဲဒၣ်ပျဲၢ်ဘီၣ်သ့ၣ်တဖၣ်လီၤ. ဒီးပမ့ၢ်ချုးလီၢ်ပခီၣ်ဒုး ပမံသပ့ၤတသ့ဘၣ်, မံသပ့ၤဒုးကၤလီၤ. ယဘါထုကဖၣ် ယကဲထီၣ်ဖိသၣ်တဘျီ, လၢအလဲၤကၠီန့ၣ် ယချံလီၢ်ယခီၣ်ဘါထုကဖၣ်ကၠၢကၠၢနးနး, ဘၣ်ဆၣ်ဒီး ယသးပ့ၤနီၣ်ဝဲဒၣ် ယဘၣ်တၢ်ဖးယံာ်လီၤ, ယတကၤလီၤ. ယဘါယွၤဒီးယသ့ၣ်နီၣ်ဝဲသး, ယၤဘါကမၤတၢ်လံသု, ယဘါယဖးယံာ် ယဘါတၢ်မနုၤတသ့ၣ်ညါလၢၤဘၣ်မ့ၢ်နီၤ, ယသးဟါမၢ် ဒ်သိးယမံသပ့ၤစ့ၢ်မ့ၢ်, ဒီးယဘါယွၤဝံၤဒီး ယသံကွၢ်ဟံၣ်ကစၢ်, ကဲ, ယဘါထုကဖၣ်တဟါညါအံၤ တၢ်ထုကဖၣ်အဂ့ၢ်န့ၣ် တၢ်လီၤဖျဲၣ်လီၤဟိအိၣ်ဧါ, အကမူၤကမၣ်အိၣ်ဒံးဧါ, တကမၤတၢ်ဃီဘၣ် ဂ့ၤခဲလၢာ်လီၤဒီး ကိးညါလံ. ယတဲဒီး ယသးပ့ၤနီၣ်သး တဘျီတခီၣ်န့ၣ် ပှၤကညီန့ၣ်မ့ၢ်နီၤ တၢ်ဂံၢ်စၢ်ဘါစၢ် လၢတၢ်အိၣ်ဆူၣ်အိၣ်ချ့ဝဲမ့ၢ်ဒ်လဲၣ်တက့ၢ် ယသးပ့ၤနီၣ်သးန့ၣ်တဘျီ, အန့ၣ်တဘျီန့ၣ် ယနီၣ်သိလ့ၣ် ယအိၣ်လၢသးဒီးယဲက့ၤလီၤ. ယဲက့ၤလီၤ တစုသမျးဘီကီး ယနီၣ်သိလ့ၣ်ဒီး ယမံမီၢ်တၢ်, ယစုဒုးနီၣ်သိလ့ၣ်လီၤ. ယလဲၤတရံးကစၢၢ်ကလိယလီၤလီၤ. ယမံမီၢ်တၢ်ဒီး ယဖုပၢၢ်ထီၣ်, တၢ်တခါယနီၣ်သိလ့ၣ်ဧါဧၢ, ယယီၤပြ့ဒီးယစံးလီၤ, တဲကစၢ်ဧၢ တၢ်ဘျုးလီၤ. ယတလီၤဘၣ်လၢကၠီပူၤဘၣ်နီၤ တၢ်ဘျုးလီၤမး, ယမံမီၢ် ယမ့ၢ်ဟးမံဟးမးနီၢ်နါစိၤဒုးကမၣ်လၢ မံမီၢ်, မံမီၢ်တၢ်လဲၤဖးထီညါ, စုန့ၣ်နီၣ် မီၢ်တကါလဲၤဘျၢလီၤ, တလီၤတဲာ်ဘၣ် ကျဲအကွ့န့ၣ်လဲၤလီၤ, စးလၢယသ့ၣ်နီၣ်ယသးန့ၣ် ဝဲယပၢၢ်ထီၣ်န့ၣ် ယနီၣ်သိလ့ၣ်, အဝဲအံၤန့ၣ် တၢ်လီၤဘၣ်ယိၣ်အိၣ်, အဃိန့ၣ်ဒီး ပှၤမံသပ့ၤဒီး ကါ accident န့ၣ်ကဲထီၣ်ဝဲဒၣ် မျိုးမျိုးလီၤမ့ၢ်နီၤ, စးန့ၣ်ယနာ်ဝဲအံၤမ့ၢ်ကစၢ်ယွၤအဘျုးအဖှိၣ်လီၤ, ကစၢ်ယွၤအဘျုးအဖှိၣ်လဲၤလဲၤလီၤ, မ့တမ့ၢ်ဒ်နမံမီၢ်တၢ်န့ၣ် နသိလ့ၣ်တခိၣ်ဒုးကလဲၤဒုးဖဲဒၣ်ဘၣ်, အဃိန့ၣ်ဒီး တၢ်ထုကဖၣ် တၢ်ရ့ဒိၣ်လီၤ. ကစၢ်ခရံာ်န့ၣ် မၤဖျါ မၤအါထီၣ်ဝဲဒၣ် မၤဖျါတၢ်ထုကဖၣ်လၢတၢ်ချံလီၢ်ခီၣ်တၢ်ထုကဖၣ်လီၤမ့ၢ်နီၤ. အ့းဖ့းစူးအဆၢဒိၣ် 3, အ့းဖ့းစူးအဆၢဒိၣ် 3 အဆၢဖိ 14, 15, ပထံၣ်ဘၣ်စ့ၢ်ကီးဝဲဒၣ်, လၢတၢ်န့ၣ်အဃိ ယချံလီၤယခီၣ်လၢပကစၢ်ယ့ၣ်ၡူးခရံာ်အပၢ်အမဲာ်ညါ, လၢပှၤအဒူၣ်ကိးဒူၣ်ဒဲး လၢမူခိၣ်ဒီးလၢဟီၣ်ခိၣ်ချၢ, ဘၣ်တၢ်ယုၢ်အမံၤလၢအီၤ. အဝဲအံၤပာ်ဖျါထီၣ်ဝဲဒၣ်လၢ စီၤပီလူးဒီးအတၢ်ထုကဖၣ်, လၢတၢ်ချံလီၢ်ခီၣ်ဘါထုကဖၣ်, လၢပကစၢ်ယ့ၣ်ၡူးခရံာ်အပၢ်အမဲာ်ညါန့ၣ် အဃိဒီး တၢ်ချံလီၢ်ခီၣ်တၢ်ထုကဖၣ်န့ၣ် မ့ၢ်တၢ်ထုကဖၣ်အကျဲအကျိၤတဘိစ့ၢ်ကီးန့ၣ်လီၤ. လံာ်မၤတၢ်အဆၢဒိၣ် 9 အဆၢဖိ 40, ဒီးစီၤပ့းတရူးဟးထီၣ်ကွံာ်အီၤခဲလၢာ်ဆူ, စီၤပ့းတရူးဟးထီၣ်ကွံာ်အီၤခဲလၢာ်ဆူခိဒီးချံလီၢ်အခီၣ်, ဒီးဘါထုကဖၣ်တၢ်, ဒီးဃၣ်ဃီၤအသးဆူအစိၣ်အအိၣ်, ဒီးစံးဝဲဒၣ်, နီၢ်တဘံၣ်သါဧၢ, ဂဲၤဆၢထၢၣ်တက့ၢ်. ဒီးစိာ်ထီၣ်အမဲာ်ဒီးထံၣ်စီၤပ့းတရူး, ဒီးဂဲၤဆၢထၢၣ်, ဒီးဂဲၤထၢၣ်ဆ့ၣ်နီၤဝဲလီၤ. ဖဲအံၤမ့ၢ်ကထံၣ်ဘၣ်ဝဲဒၣ်လၢနီၢ်တဘံၣ်သါန့ၣ် သံလံ, သံလံ, ဒီးပှၤဟဲဟီၣ်ဝဲဒၣ်အါမး, ဒီးပလၢပှၤသ့ၣ်နီၣ်ဘၣ်လၢအဝဲမ့ၢ်ပှၤအိၣ်မူမၤတၢ်ဂ့ၤတၢ်ဝါတဂၤအဃိန့ၣ် ပှၤဟီၣ်ဘၣ်အီၤလီၤ. ဖဲန့ၣ်စီၤပ့းတရူးတဲဘၣ်ဒ်ဟးထီၣ်, ဒုးဟးထီၣ်ပှၤခဲလၢာ်ဒီး စီၤပ့းတရူးမၤနၢၤဝဲန့ၣ် အဝဲချံလီၢ်အခီၣ်ဒီးဘါထုကဖၣ်, ဒီးနီၢ်တဘံၣ်သါအစိၣ်န့ၣ် ဂဲၤဆၢထၢၣ်ဒီးဆ့ၣ်နီၤဝဲဒၣ်လီၤ. အဝဲအံၤန့ၣ်ပာ်ဖျါထီၣ်ဝဲဒၣ်စီၤပ့းတရူးတၢ်ထုကဖၣ် လၢတၢ်ချံလီၢ်ခီၣ်တၢ်ထုကဖၣ်စ့ၢ်ကီးန့ၣ်လီၤ. ထါစံးထီၣ်ပတြၢၤ 95, လၢထါစံးထီၣ်ပတြၢၤအယူၢ် 95 နီၤ, 95 အဆၢဖိ 6, ဟဲဘူၣ်ထီၣ်ဘါထီၣ်သကိး, ဒီးတီၢ်လီၤသကိးတက့ၢ်. ချံလီၤသကိးပခီၣ်လၢယွၤလၢအတ့လီၤပှၤအမဲာ်ညါတက့ၢ်. ပှၤကွဲးထါပာ်ဖျါထီၣ်စ့ၢ်ကီးဝဲဒၣ်လၢ ပကဘါထီၣ်သကိးကစၢ်ယွၤ, ပကချံလီၤသကိးပခီၣ် လၢကစၢ်ယွၤတ့လီၤပှၤအမဲာ်ညါဒီး ပကတီၢ်လီၤသကိး, ပကဘါထုကဖၣ်သကိး. အဝဲအံၤမ့ၢ်ဝဲဒၣ် တၢ်ထုကဖၣ်အကျဲလၢ ပကဘၣ်ပာ်သူၣ်ပာ်သးအီၤလၢတၢ်ထုကဖၣ်ချံလီၤခီၣ်တၢ်ထုကဖၣ်န့ၣ် တၢ်ထုကဖၣ်အကျဲတဘိ လၢ ဒိးအဆှၢပှၤဆူတၢ်မၤနၢၤမ့ၢ်နီၤ. အဝဲန့ၣ်ပထံၣ်ဘၣ်စ့ၢ်ကီးလၢ ကစၢ်ခရံာ်မ့ၢ်ဂ့ၤ, စီၤပီလူမ့ၢ်ဂ့ၤ, စီၤပ့းတရူးမ့ၢ်ဂ့ၤ, ဒီးပှၤကွဲးထါစံးထီၣ်ပတြၢၤ သ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်လၢတၢ် ချံလိာ်ခိၣ်တၢ်ထုကဖၣ်အဂ့ၢ်န့ၣ်လီၤ. ခံဘီတဘီန့ၣ် ပကထံၣ်ဘၣ်စ့ၢ်ကီးလၢ တၢ်ထုကဖၣ်က့ၢ်ဂီၤအဂၤတခါန့ၣ် တီၤလီၤအစုကျးလီၤအမဲာ်, တီၤလီၤအစုကျးလီၤအမဲာ်ဒီးထုကဖၣ်, ပြပ်ဝပ်ဆုတောင်းခြင်း. ဖဲန့ၣ်ပကထံၣ်ဘၣ်လၢလံာ်မးသဲအဆၢဒိၣ် 26 အဆၢဖိ 39, လံာ်မးသဲအဆၢဒိၣ် 26 အဆၢဖိ 39 ဝဲန့ၣ် ဒီးလဲၤဝဲလၢညါတစဲးဖိဒီးတီၤလီၤအစုကျးလီၤအမဲာ်, ဒီးဘါထုကဖၣ်တၢ်ဒီးစံးဝဲဒၣ်, ယပၢ်ဧၢ, တၢ်လၢလီခီအံၤ လဲၤပူၤကွံာ်ယၤမ့ၢ်သ့ဒီး မ်အလဲၤပူၤကွံာ်ယၤတက့ၢ်. ဘၣ်ဆၣ်ဒီးဖဲဒၣ်ယသးတမ့ၢ်ဘၣ်, မ့ၢ်ဖဲဒၣ်နသးလီၤ. ပာ်ဖျါလၢကစၢ်ယ့ၣ်ၡူးခရံာ်န့ၣ် မ့ၢ်ကန့ၢ်ချံလီၤခိၣ်ဘါထုကဖၣ်, ဖဲန့ၣ်တီၤလီၤအစုဒီးကျးလီၤအမဲာ်, အဝဲန့ၣ်ကလီၤဂာ်ဒၣ်မနုၤလဲၣ်, လီၤဂာ်ဒ်သိးဒီးပှၤလၢလံာ်စီဆှံလၢတကလုာ်န့ၣ် အဝဲသ့ၣ်ဘါယွၤပိစၢ်, ဒ်သိးခဲအံၤကိၣ်လၢ်သူန့ၣ် အဝဲဘါယွၤ Muslim န့ၣ် အဘါဒ်န့ၣ်, ဒီးပှၤဘါသီခါရၢစမးန့ၣ် အဝဲတီၤလီၤအစု, ဒီးအခိၣ်သးဃံန့ၣ် ကျးလီၤအမဲာ်လၢ ဖုဒၣ်အဖီခိၣ်ဒီး အဝဲဘါထုကဖၣ် ဒ်န့ၣ်မ့ၢ်နီၤ. အဝဲမ့ၢ်ဝဲဒၣ် တၢ်ထုကဖၣ်အကျဲတခါလၢအဝဲသ့ၣ်စူးကါဝဲဒၣ်န့ၣ်လီၤ. ယဲၢ်မိၤၡ့အဆၢဒိၣ် 9, ယဲၢ်မိၤၡ့အဆၢဒိၣ် 9 အဆၢဖိ 18, ဒီးယထိၣ်လီၤပှီၢ်ယသးလၢယွၤအမဲာ်ညါ, ဒ်လၢခီၣ်ထံးအသိးန့ၣ် အနံၣ် 40 ဒီးအနၤ 40, ယတအီၣ်ဘၣ်ကိၣ်, ယတအီဘၣ်ထံဘၣ်, လၢသုတၢ်ကမၣ်လၢသုမၤကမၣ်တၢ်အဃိ, လၢသုမၤတၢ်အၢလၢယွၤအမဲာ်ညါလၢအမၤသးထီၣ်အီၤအဃိလီၤ. ဝဲအံၤစီၤမိၤၡ့ အဝဲထိၣ်လီၤပှီၢ်အသး, အဝဲပာ်ဖျါထီၣ်ဝဲဒၣ်လၢ အဝဲအတၢ်ထုကဖၣ်မ့ၢ်နီၤ, ထိၣ်လီၤပှီၢ်သး ပြပ်ဝပ်, ဒီး ဆုတောင်း န့ၣ် လၢပယီၤကဘၣ် ပြပ်ဝပ် ဆိုတော့ ကျးလီၤ, တီၤလီၤအစုကျးလီၤအမဲာ်ဒီး ဘါထုကဖၣ်လၢပှၤဂီၢ်မုၢ် အတၢ်ဒဲးဘးအဃိမ့ၢ်နီၤ. အဃိဒီး ပဝဲဒၣ် ပှၤလၢဘါထုကဖၣ်တဘျီဃီန့ၣ် ပကဘၣ်ဃ့တၢ်လၢပှၤဂၤအဂီၢ်န့ၣ် ပဃ့တၢ်သ့ကလုာ်ကလုာ်မ့ၢ်နီၤ, ဆၢထၢၣ်ဆၢနီၤဒ်လဲၣ်န့ၣ် ပထံၣ်ဝဲစီၤမိၤၡ့န့ၣ် အဝဲဒၣ်အိၣ်ဒီးတၢ်ထုကဖၣ်လၢထိၣ်လီၤပှီၢ်သးဒီးထုကဖၣ်န့ၣ်လီၤ. တၢ်ထုကဖၣ်က့ၢ်ဂီၤသၢဂၤတခါန့ၣ် ယူာ်ထီၣ်စုဒီးဘါထုကဖၣ်, ယူာ်ထီၣ်စုလၢမူခိၣ် ပထံၣ်လၢပှၤနီၤဘါထုကဖၣ်န့ၣ်, ဒီးပမ့ၢ်ဘါယွၤဒ်န့ၣ်တဘျီတခီၣ်န့ၣ် ပတနၢ်ပၢၢ်ဒီးဖးဒုၣ်ဒွဲၣ်ပှၤကညီအိၣ်, သရၣ်တဂၤဘါယွၤလီၤဆီက့, အဝဲယူာ်ထီၣ်စုဒီးမူခိၣ်ဘါထုကဖၣ်, ဒ်န့ၣ်မ့ၢ်နီၤ, တဘျီခါန့ၣ် ပတသ့ၣ်ညါလၢဖးဒုၣ်ဒွဲၣ်ဒ်န့ၣ်အိၣ်စ့ၢ်ကီးလီၤ. ဘၣ်ဆၣ်လံာ်စီဆှံပူၤပာ်ဖျါထီၣ်ဝဲဒၣ်စ့ၢ်ကီးလၢ ယူာ်ထီၣ်စုဒီးဘါထုကဖၣ်မ့ၢ် လက်ဝါးကို ကောင်းကင်သို့ ဖြန့်လျက် ဆုတောင်းခြင်း မ့ၢ်နီၤ. ပကထံၣ်ဘၣ်လၢလံာ် 1 တံၤမသ့း 2 အဆၢဖိ 8, 1 တံၤမသ့း အဆၢဒိၣ် 2 အဆၢဖိ 8, မၤသးဒ်န့ၣ်ဒီး ယသးအိၣ်လၢပိာ်ခွါတဖၣ်အသးတဒိၣ်ထီၣ်ဘၣ်ဒီး အသးတဒ့ဒီဘၣ်ဒီး ကယူာ်ထီၣ်အစုစီဆှံဒီးဘါထုကဖၣ်တၢ်လၢတၢ်ကိးပူၤဒဲး ကယူာ်ထီၣ်အစုဒီးဘါထုကဖၣ်, တၢ်ယူာ်ထီၣ်စုဒီးထုကဖၣ်ဝဲန့ၣ် မ့ၢ်တၢ်ထုကဖၣ်အကျဲတဘိစ့ၢ်ကီးလၢ စီၤပီလူးတၢ်ဒုးသ့ၣ်နီၣ်ထီၣ်က့ၤစ့ၢ်ကီး စီၤတံၤမသ့း လၢတၢ်ထုကဖၣ်အပူၤစ့ၢ်ကီးန့ၣ်လီၤ. 1 စီၤပၤ အဆၢဒိၣ် 8, 1 စီၤပၤ အဆၢဒိၣ် 8 အဆၢဖိ 22, 1 စီၤပၤ အဆၢဒိၣ် 8 အဆၢဖိ 22 ဘၣ်နီၤ. ဒီးစီၤၡလိၤမိၣ်ဆၢထၢၣ်လၢယွၤအတၢ်လုၢ်လီၢ်အမဲာ်ညါ, လၢအံၣ်စရ့လးတၢ်အိၣ်ဖှိၣ်ခဲလၢာ်အမဲာ်ညါ, ဒီးယူာ်ထီၣ်အစုဆူမူခိၣ်, ဒီးစံးဝဲဒၣ်, ယွၤအံၣ်စရ့လးအကစၢ်ဧၢ, လၢမူခိၣ်ထးဒီးလၢဟီၣ်ခိၣ်လာ် ကစၢ်ဒ်နၤအသိးန့ၣ်တအိၣ်ဘၣ်. အဝဲပာ်ဖျါထီၣ်ဝဲဒၣ်လၢစီၤၡလိၤမိၣ်တၢ်ထုကဖၣ်မ့ၢ်နီၤ, အဝဲယူာ်ထီၣ်စုဆူမူခိၣ်ဒီး အဝဲအိၣ်ဒီးတၢ်ထုကဖၣ်စ့ၢ်ကီးန့ၣ်လီၤ. တၢ်ထုကဖၣ်က့ၢ်ဂီၤလွံၢ်ခါတခါန့ၣ် ဘါထုကဖၣ်အိၣ်ဒီးမဲာ်ထံမဲာ်နိ, မျက်ရည်ကျလျက် ဆုတောင်းခြင်း. အဝဲန့ၣ်ဒုး ပတနါစိၤ ဘါထုကဖၣ်ဒ်န့ၣ်ကိးဂၤဒဲးဘၣ်နီၤ. ဘၣ်ဆၣ်ဒီးပှၤဝဲတနီၤနီၤဘါထုကဖၣ်န့ၣ် အမဲာ်ထံလီၤထီဘိလီၤ, ထီဘိလီၤ. ဒီးပှၤတနီၤန့ၣ်ကဲထီၣ်က့ၤတၢ်လီၢ်နံၤ, ကဲတၢ်ဒုၣ်ဒွဲၣ်, ပှၤတမ့ၢ်ဘါထုကဖၣ်နီၤ ဘၣ်နွံဘၣ်ဟီလဲၣ်, လၢအဝဲန့ၣ်တူၢ်ဘၣ်ဝဲဒ်လဲၣ်တသ့ၣ်ညါအီၤနီၤ, ဟီၣ်. ဘၣ်ဆၣ်ဒီးတၢ်ထုကဖၣ်လၢမဲာ်ထံမဲာ်နိန့ၣ် တဘျီတခီၣ်န့ၣ် အိၣ်ဒီးအခီပညီအိၣ်နီၤ, အဝဲအိၣ်ဒီးစ့ၢ်ကီးဒီးအစိကမီၤ, ပထံၣ်ဘၣ်စ့ၢ်ကီးဝဲဒၣ်ဒ်န့ၣ်လီၤမ့ၢ်နီၤ. 1 ၡမူၤအ့လးအဆၢဒိၣ် 1 အဆၢဖိ 9 ဒီးလၢအအီၣ်တၢ်ဒီးအီတၢ်လၢၡံလိၤအလီၢ်ခံန့ၣ် နီၢ်ဃၤနၤဂဲၤဆၢထၢၣ်, ဒီးစီၤဧလံၣ်ပှၤလုၢ်တၢ်အဒိၣ်တဂၤဆ့ၣ်နီၤဝဲလၢအလီၢ်ဆ့ၣ်နီၤလၢယွၤအနူၢ်စီၤအီၤအထူၣ်တထူၣ်အဃၢၤန့ၣ်, ဒီးအဝဲဒၣ်အသူၣ်ကိၢ်သးဂီၤဒီးဘါထုကဖၣ်ယွၤ, ဒီးအမဲာ်ထံလီၤနးမးလီၤ. ယထံၣ်ဘၣ်တဘျီန့ၣ် ပှၤတဂၤန့ၣ် ဘၣ်ဆူးဘၣ်ဆါဖးဒိၣ်လီၤ. ဒီးအတၢ်ဆါဝဲန့ၣ်မ့ၢ်ဝဲဒၣ် တၢ်ဝံတၢ်နါအိၣ်လၢအပူၤ, ဒီးတၢ်နါဝဲန့ၣ် နဟီထီၣ်အီၤန့ၣ် ပံာ်ကီဒိၣ်မး. ဘၣ်ဆၣ်သရၣ်တဂၤအံၤန့ၣ် ဘါထုကဖၣ်န့ၢ်အီၤဒီး တၢ်နါတဒုန့ၣ် မၤဒူမၤဟ့သး, တၢ်ခီတံၢ်န့ၣ် ပှၤဘၣ်ဖီၣ်ဃာ်ဒီဖုဒီဂီၢ်, နကိးဒိၣ်ဒိၣ် အဝဲကိးဆူနၤဒိၣ်ဒိၣ်, နမၤဒူသး အဝဲမၤဒူသးဒိၣ်ဒိၣ်လီၤ. ဘၣ်ဆၣ်ဖဲလၢသရၣ်တဂၤအံၤန့ၣ် ဘါထုကဖၣ်လၢမဲာ်ထံမဲာ်နိန့ၣ် ယထံၣ်ဝဲလၢတၢ်နါတဒုဟီၣ်, တၢ်နါတဒုန့ၣ်ဟီၣ်ဒီး စၢ်လီၤတဘျီလီၤမးနီၤ. ဒ်တဲအံၤ တၢ်ဝဲအံၤစ့ၢ်ကီးန့ၣ် မ့ၢ်ဝဲဒၣ် တၢ်ဆိၣ်ဂ့ၤတခါလီၤနၤ. ပဆိကမိၣ်လၢသရၣ်တဂၤန့ၣ် ဟီၣ်ဆူၣ် တမ့ၢ်ဘၣ်. အဝဲအတၢ်ဟီၣ်ဒၣ်ဝဲအတၢ်မဲာ်ထံဝဲန့ၣ် မၤလီၤကလဲကဝဲဒၣ် တၢ်အၢတဒုန့ၣ် အသူၣ်ကိၢ်သးကိၢ် အဂံၢ်ဘါခဲလၢာ်လီၤ. အခီၣ်ထံးန့ၣ် တၢ်နါတဒုန့ၣ် ကိးကလူးဒီးမၤဒူမၤဟ့အသး မၤပျံၤမၤဖုးအီၤညီလီၤ. စးတုၤမ့ၢ်သရၣ်အမဲာ်ထံလီၤနီၤ ပြူၤပြူၤပြူၤလၢအခီၣ်ထံးန့ၣ် ဝဲဒူတပှဲၤ, တၢ်နါဝဲန့ၣ် ဟီၣ်, ဟီၣ်ဘၣ်န့ၣ် စၢ်လီၤတဘျီဃီလီၤ. တၢ်လၢခံန့ၣ်ဟးလီၤ. အဃိန့ၣ်ဒီးပထံၣ်ဘၣ်လၢ တၢ်ထုကဖၣ်အိၣ်ဒီးမဲာ်ထံမဲာ်နိန့ၣ် တဘျီတခီၣ်န့ၣ် မ့ၢ်ဝဲဒၣ် ဟဲစိာ်ထီၣ်ဝဲဒၣ် တၢ်စိတၢ်ကမီၤ, အဃိဒီးပှၤလၢအဖှံတၢ်အိၣ်ဒီးမဲာ်ထံလီၤန့ၣ် ကကူဒီးတၢ်သးခု, အဝဲန့ၣ် မ့ၢ်ဝဲဒၣ် ပထံၣ်န့ၢ်ဝဲဒၣ် တၢ်ထုကဖၣ်အိၣ်ဒီးအက့ၢ်အဂီၤဒ်န့ၣ် တကလုာ်စ့ၢ်ကီးန့ၣ်လီၤ. 2 စီၤပၤအဆၢဒိၣ် 20 အဆၢဖိ 3 ဖဲန့ၣ်စ့ၢ်ကီးန့ၣ် ပကထံၣ်ဘၣ်လၢ စီၤဃံးစကံယၤတၢ်ထုကဖၣ်, ဒီးစံးဝဲဒၣ်ယွၤဧၢ, ယလဲၤတၢ်လၢနမဲာ်ညါလၢတၢ်မ့ၢ်တၢ်တီအပူၤဒီးလၢယသးဒီဖျၢၣ်, ဒီးယမၤတ့ၢ်တၢ်လၢအဂ့ၤလၢနမဲာ်န့ၣ် သ့ၣ်နီၣ်ထီၣ်က့ၤလၢယၤတက့ၢ်. ဒီးစီၤဃံးစကံယၤဟီၣ်ဝဲနးမးလီၤ. စီၤဃံးစကံယၤဝဲန့ၣ် နီၢ်နီၢ်ကဘၣ်သံလံ, ခဲမုၢ်ဆ့ၣ်န့ၣ် အဝဲကဘၣ်သံလီၤ, ကဘၣ်သံလီၤ. ဝံယၡါယၤလဲၤတဲအီၤလၢ နအဲၣ်ဒိးမၤလိာ်နဖိနမါတၢ်နမၤလိာ်သ့တနံၤညါအံၤ, ခဲမုၢ်ဆ့ၣ်န့ၣ်နကသံလီၤ. အဝဲန့ၣ်လီၤပျံၤနီၤ, ပှၤမ့ၢ်တဲပှၤ သရၣ်ခဲမုၢ်ဆ့ၣ်နကသံလီၤ, သရၣ်မုၣ်ခဲမုၢ်ဆ့ၣ်နကသံလီၤ, တၢ်ကမၤတၢ်တမံၤဘၣ်နၤ, ပကသးဘၣ်ဒိ ပမံတၢ်စူၤန့ၣ် တဘၣ်တဲလၢသံတဂ့ၤ, ထဲမ့ၢ်ဆါန့ၣ် ပှၤတနီၤန့ၣ်ဟီၣ်ဘၣ်စ့ၢ်, ပှၤနၢ်ဟူ ယလီၤတဲာ်သံလၢမီၣ်တကါပူၤ, ဒီးသးပှၢ်မုၢ်တၢ်အိၣ်လၢကစၢၢ်ကဝဲန့ၣ်ဟီၣ်, ဃဲဒၣ်သရၣ်ဒိၣ်ဧၢ, နသံဘၣ်မလဲၣ်, ပှၤကြၢးသံမ့ၢ်ယၤဒၣ်သံလၢနၤဘၣ်မလဲၣ်, အဝဲဟီၣ်န့ၣ်, အဝဲဟီၣ်ဝဲဒၣ် စဲးဖီယၤခီယၤခီလၢအသရၣ်အိၣ်, တၢ်နၢ်ဟူသရၣ်ဒိၣ်စၢ်အိၣ်လီၤတဲာ်သံလၢသိလ့ၣ်အပူၤဒီး, ဖဲန့ၣ်ခါန့ၣ်ဘၣ်လၢ ယအီၣ်မ့ၤ, ယအီၣ်မ့ၤဒီး သရၣ်ဝဲန့ၣ် စဲးဖီလၢယၤတရၢန့ၣ် ဆဲးတဘူၣ်လၢၤဘၣ် ဆဲးလၢပှၤတဂၤ သံကွၢ်ဝဲဒၣ်, သရၣ်ဒိၣ် အိၣ်ဧါ, အိၣ်မး, အမၤတၢ်မနုၤလဲၣ်, အဝဲအီၣ်မ့ၤ, အမ့ၢ်ဧါ, အဝဲစးထီၣ်ဖဲန့ၣ်ကွၢ်, သရၣ်ဒိၣ် အိၣ်ဆူၣ်အိၣ်ချ့ အိၣ်ဆူၣ်အိၣ်ချ့, ကိးညါဒံး ကိးညါဒံး ယကိးနၤတဘူၣ်ဘၣ်, ယနၢ်ဟူပှၤတဲနလီၤတဲာ်သံလၢသိလ့ၣ်အပူၤဒီး ယတၢ်ပသးပှၢ်မုၢ်ဒီးဟီၣ်နးမး တဲလၢနသံဘၣ်မလဲၣ်, အဃိန့ၣ် ယကိးလီၤနၤ phone လီၤ, န့ၣ် တသံဒံးဘၣ်နီတမံၤန့ၣ် ပှၤဘၣ်ဟီၣ်ဒံး, အဃိန့ၣ်ဒီး စီၤပၤဃံးစကံယၤန့ၣ် ခဲမုၢ်ဆ့ၣ်နကသံလီၤန့ၣ် ဝံယၡါယၤတဲန့ၣ် အသးဘၣ်ဒိစဲး နကသံလီၤ နကသံလီၤ, မၤလိာ်နဖိနမါတၢ်, နဖိမါတၢ်န့ၣ်ကသးအုးလီၤမးနီၤ, တၢ်ဆါဝဲဒိၣ်လံ, ဘၣ်ဆၣ်သနာ်က့ဒီး အဝဲတဲဝဲဒၣ် ယလဲၤတၢ်လၢနမဲာ်ညါလၢတၢ်မ့ၢ်တၢ်တီအပူၤဒီး လၢယသးဒီဖျၢၣ်ဒီး ယမၤတ့ၢ်တၢ်လၢအဂ့ၤလၢနမဲာ်န့ၣ် သ့ၣ်နီၣ်ထီၣ်က့ၤလၢတက့ၢ်. ပာ်ဖျါထီၣ်စ့ၢ်ကီးဝဲဒၣ် စီၤဃံးစကံယၤန့ၣ် အတၢ်ဂ့ၤတၢ်ဝါအိၣ်အါမး, အတၢ်မၤဂ့ၤမၤဝါအိၣ်စ့ၢ်ကီးအါမး, ဒီးအတၢ်မ့ၢ်တၢ်တီလၢကစၢ်ယွၤအမဲာ်ညါအိၣ်ဝဲဒၣ်. ခီဖျိလၢအတၢ်မ့ၢ်တၢ်တီဒီးအတၢ်ဂ့ၤတၢ်ဝါအဝဲအံၤအဃိသတးန့ၣ် ကစၢ်ယွၤသ့ၣ်နီၣ်ထီၣ်က့ၤအီၤ, ဒီးကစၢ်ယွၤမၤဘျါက့ၤအီၤတစူၢ်ကီၢ်ဖဲန့ၣ်လီၤ. ဘၣ်သ့ၣ်သ့ၣ်န့ၣ် စီၤဃံးစကံယၤမ့ၢ်ပှၤအၢပှၤသီတဂၤ, မ့မ့ၢ်ပှၤလၢအနူက့ၣ်နၤက့ၣ်တဂၤ ဘၣ်သ့ၣ်သ့ၣ်န့ၣ် အဝဲဟီၣ်နာ်က့န့ၣ် ကစၢ်ယွၤတဒိကနၣ်ဘၣ်ယၤဘၣ်နီၤ, ယဆိကမိၣ်. ခီဖျိလၢအဝဲအိၣ်ဒီးတၢ်တီတၢ်လိၤဒီးတၢ်ဂ့ၤတၢ်ဝါအဃိသတးန့ၣ်နီၤ, ဖဲလၢတၢ်ကွၢ်ဆၢၣ်တဘျီ ကစၢ်ယွၤသးကညီၤမးနီၤ, စဲဃဲၤ, ယဖိတဂၤအံၤန့ၣ် အိၣ်ဒီးတၢ်မ့ၢ်တၢ်တီတၢ်ဂ့ၤတၢ်ဝါအါမး, အဃိဒီးအဝဲအဲၣ်ဒိးအိၣ်မူဒံး ကစၢ်ယွၤသ့ၣ်နီၣ်ထီၣ်က့ၤအီၤဒီး ကစၢ်ယွၤမၤဘျါက့ၤအီၤလီၤ. စီၤဃံးစကံယၤအတၢ်ထုကဖၣ်တဘျီညါအံၤန့ၣ် ပာ်ဖျါထီၣ်ဝဲဒၣ်ဟီၣ်ဝဲနးမးလီၤ. တဘျီတခီၣ်န့ၣ် ပပှၤဆူးပှၤဆါဒၣ်န့ၣ် ဆါဖးဒိၣ်, ယတဲလၢနတၢ်ဆူးတၢ်ဆါဝဲအဃိ နကူစါနသး နစ့လၢာ်လၢအကလီၤလၢကယၤ, လၢနတၢ်ထုကဖၣ်လၢနတၢ်ဆါကဘျါအဂီၢ်န့ၣ် နမဲာ်ထံလီၤပှ့ၤဘျီလံလဲၣ်. ယသံကွၢ်စၢ်ငွါန့ၣ် အါတက့ၢ်ဒၣ် ဘါထုကဖၣ်ဒု ဘါထုကဖၣ်ဒု မဲာ်ထံဒုတလီၤနီတဘျီ, စ့ဒုလၢာ်လံ, ဘါထုကဖၣ်လံ, စူးကတၢၢ်ခီၣ်ကတၢၢ်လံ, တၢ်မၤစၢၤလီၤစၢ်န့ၣ် အမဲာ်ထံတလီၤနီတဘျီ, မဲာ်ထံတလီၤန့ၣ် နဘျါတန့ၢ်ဘၣ်. ဘၣ်မနုၤန့ၣ် ယသ့ၣ်နီၣ်ထီၣ်က့ၤ ယအိၣ် 19 နံၣ်အခါန့ၣ် ယဆါနးမး ယအီကသံၣ်ဝဲထဲလဲၣ်န့ၣ် ဘျါတသ့ဘၣ်. ယတဲအုၣ်သးလၢယတဲပူလံ, ယတၢ်အိၣ်ဖှိၣ်သရၣ်တဲယၤလၢဘါထုကဖၣ်သံနၤမ့ၢ်သ့နီၤမးန့ၣ် ဘါထုကဖၣ်သံနၤကဂ့ၤလီၤ. ယကွၢ်နၤယသးကညီၤဒိၣ်မး. ယမိၢ်တဲဖိခွါ နမ့ၢ်သံဒီးသံစ့ၢ်ကီးမုာ်မုာ်တက့ၢ်. ဘၣ်မနုၤန့ၣ် မ့ၢ်သံန့ၣ်ကဂ့ၤန့ၣ်ကပိာ်အမူဒံးအဃိန့ၣ် အဝဲဆၢဂ့ၤဆၢဝါယၤလၢအဝဲန့ၣ်လီၤ. ဒီးဖဲန့ၣ် ယသးန့ၣ်ဘၣ်ဒိဒီး ယမဲာ်ထံလီၤနးပြူ, ယဆိကမိၣ်တၢ် ယဘၣ်လဲၤမံလီၤလၢတၢ်သွၣ်ခိၣ်ထဲတဂၤဧိၤ, အဆၢကတီၢ်ဘၣ်လံမးလဲၣ်. ကစၢၢ်ခိၣ်န့ၣ် တၢ်သွၣ်ခိၣ်န့ၣ် လီၤကဟုကညီၤ, သ့ၣ်ဖီဒိၣ် အိၣ်ပှၢ်ပူၤ တၢ်ဘှ့းပြံး မုၢ်နၤခီတၢ်ဘှ့းပြံး တၢ်ခံးတူလီၤ. ယဘၣ်လဲၤမံလီၤလၢတၢ်သွၣ်ခိၣ်ဝဲန့ၣ်န့ၣ် ဘူၣ်ထီၣ်လံ, ယဆိကမိၣ်ဒီး ယသးတမုာ်, ယအိၣ်လၢဟံၣ်ပူၤဃီပူၤ ယအိၣ်သူၣ်ဖှံသးညီဒီးယတံၤသကိးဒီးန့ၣ် ခဲအံၤယကဘၣ်လဲၤလၢပှၢ်လၢ်ကါတဂၤလီၤန့ၣ် ယဘၣ်ဒ်လဲၣ်. ယဟီၣ်အါယၤဘါယၤလီၤ ပိာ်သးခွါ 19 နံၣ်န့ၣ် ဟီၣ်အါယၤဘါယၤလီၤ. ယဟီၣ်ဆါနၤဒီး ယဟီၣ်ဒီးယဘၣ်ယတပသ့ၣ်ညါဒီး ယလဲၤဟီၣ်ခူသူၣ်လၢ ယဟံၣ်ဖီခိၣ် တၢ်လူၢ်တခါ, ဖဲန့ၣ်ယဟးတကဲလၢၤဘၣ်, ယဟးလၢဖဲကိနီၤ, ယလဲၤလဲၤလဲၤ ယဝးဘၢသးလၢသ့ၣ်လၣ်ဒီးယဟီၣ်, ယကစၢ်ဧၢ, မ့ၢ်လၢမနုၤအဃိလဲၣ်မ့ၢ်နီၤ, ယအိၣ်မူ 19 နံၣ်ဘၣ်မနုၤ ယကဘၣ်သံလဲၣ်မ့ၢ်နီၤ, ယအဲၣ်ဒိးမူနီၤ, ယအဲၣ်ဒိးသ့ၣ်ညါနၤ လီၤတံၢ်လီၤဆဲး, ယအဲၣ်ဒိးဟီတြါ, ယအဲၣ်ဒိးဒုးသ့ၣ်ညါပှၤလၢနဂ့ၢ်နပဆၣ်ဒီးခဲအံၤန့ၣ်ဒုး ယမူကဘၣ်ကသ့လၢၤဘၣ်. မ့ၢ်ဘၣ်နၤသးဒုးတနၤညါအံၤန့ၣ် မၤဘျါက့ၤယၤ, ဒီးမ့တမ့ၢ်ဘၣ်ဒီးပျဲတၢ်ဒဲးဘးခဲလၢာ်ဒီး ဟံးထီၣ်ကွံာ်ယသးသမူ ကစုဒုဖိ တဘၣ်ဒုးသ့ၣ်ညါယၤတဂ့ၤ. ယဘါထုကဖၣ်ဒ်န့ၣ်ဒီး နၤဝဲန့ၣ် ယပၢ်ယကကတိၤမတၤမး ဒီးမုၢ်နၤခီယမံမီၢ်တၢ်, တၢ်မံမီၢ်ယမ့ၢ်တဲတဖးထီ ယတဲယတဲဝံၤတဘျီအံၤ ယမံမီၢ်တၢ်ဝဲတခါ, ကစၢ်ယွၤစိာ်တၢ်လၢကလံၤကျါ, ဖဲန့ၣ်ယပၢၢ်ထီၣ်တဘျီဃီန့ၣ် ယတၢ်ဆါဘျါလံ, အါပှၤဆိကမိၣ်လၢယၤတဲနၤစိာ်တၢ်, ယတဲကစၢ်ဧၢတၢ်ဘျုးလီၤ, ယတၢ်ဆါဘျါလံ, ယသးခုဘၣ်ယလုၢ်ထံလုၢ်နိကၤလီၤဆ့ကၤအဂ့ၤတဘ့ၣ်ဒီး ယဒ့တနၢ်ဖိ, ဒီးယလဲၤတကယီကလၢသရိာ်ပူၤန့ၣ် ယစံးဘျုးကစၢ်လၢသရိာ် ယထံၣ်လၢသရိာ်န့ၣ် အိၣ်ဒၣ်တၢ်ဖီခိၣ်တၢ်ဖီလာ်ဒံးလီၤ. ယဘါထုကဖၣ် ယတဲ ယတၢ်ဆါဘျါလံ. ပှၤဆိကမိၣ်လၢယဟး သ့ၣ်ဘၣ်ပှဲၤန့ၣ် အလိၣ်အဖီ မၤသးခုသးန့ၣ် ကသံလီၤ. ဘျါနီၢ်ကီၢ်လီၤ. ယတဲယမိၢ် လဲၤကိးန့ၢ်ယၤသရၣ်ဒိၣ်တဂၤ, ယကဘျၢထံလီၤ. ကစၢ်ယွၤပာ်မူယၤ ယကဘၣ်မၤကစၢ်ယွၤအတၢ်မၤ, ယကဘၣ်ဘျၢထံ ယကဘၣ်ထီၣ်လံာ်စီဆှံ ယကဘၣ်ကစၢ်ယွၤတၢ်မၤလီၤ. ယပၢ်တဲယၤ နဆါထဲအံၤညါ, နဆါဒီတနံၤညါ နလဲၤဘျၢလၢဒီးထံဒီး အအမံနကဆါလီၤ. ထံတအိၣ်ဘၣ်ဖဲအံၤန့ၣ် ပဘၣ်လဲၤဘျၢထံလၢတၢ်လီၢ်ဖဲအံၤ ဘၣ်လဲၤဒီနၣ်ရံၣ်ကျဲ နလဲၤအပန်းဖြေ နကဆါလီၤ. တဆါလၢၤဘၣ် ယဘျါလံ. တဘျါနီၢ်ကီၢ်စဲၣ်ဖဲန့ၣ် စးထီၣ်ဖဲန့ၣ်ဒီး ဒုးခဲအံၤဘၣ်တဲန့ၣ် ယဆါဒိၣ်ဒိၣ်မုၢ်အဂၤတအိၣ်နီတဘျီ. အဃိန့ၣ်ဒီး ယဆါဒီတနံၤညါန့ၣ် ယမဲာ်ထံလီၤတဘျီလီၤ. မဲာ်ထံလီၤတဘျီဃီန့ၣ် တၢ်ဆါန့ၣ်ဘျါလီၤ. ဘျါ. အဃိန့ၣ် ယသ့ၣ်ညါလၢအီၤ တၢ်သူၣ်ကၢ်သးလီၤအမဲာ်ထံ, တၢ်တူၢ်ဘၣ်ခီၣ်ဘၣ်အမဲာ်ထံ, အဝဲအံၤန့ၣ်န့ၣ် ကစၢ်ယွၤတလဲၤသဒၣ်ပှၤ. တဘျီခီန့ၣ် ပဃ့ဘါထုကဖၣ်ဃ့, ဃ့ဘါထုကဖၣ်အီၣ်ဝဲစး ဃ့ဘါထုကဖၣ်နံၤ, တန့ၣ် မဲာ်ထံတၢ်လီၢ်တၢ်ထုကဖၣ်န့ၣ် မၤန့ၢ်တၢ်ဒိၣ်မး. နီၢ်ဃါနၤစ့ၢ်ကီး မဲာ်ထံလီၤဘါထုကဖၣ်မး, စီၤဃံးစကံယၤဘါထုကဖၣ် မဲာ်ထံလီၤ ဒိးန့ၢ်ဘၣ်ဝဲဒၣ်တၢ်ဆိၣ်ဂ့ၤအါမးန့ၣ်လီၤ. လံာ်ဧ့ၤဘြံၤအဆၢဒိၣ် 5 အဆၢဖိ 7, အဝဲဒၣ်လၢအဖံးအညၣ်အမုၢ်နံၤတဖၣ်န့ၣ် ဘါထုကဖၣ်ဒီးဃ့ကညးပှၤလၢအအုၣ်က့ၤခီၣ်က့ၤအီၤ လၢတၢ်သံသ့တဂၤအိၣ်ဒီး တၢ်ကိးပသူထီၣ်ဒီးမဲာ်ထံမဲာ်နိ, ဒီးမ့ၢ်အယူးယီၣ်ယွၤသတးဒီးတၢ်ဒိကနၣ်အကလုၢ်လီၤ. ဃ့ဘါထုကဖၣ်, ကိးပသူထီၣ်ဒီးမဲာ်ထံမဲာ်နိ, လီၤဂာ်ဒ်မးယၤမ့ၢ်ကလီၤ. အဃိန့ၣ်ဒီး တဘျီတခီၣ်န့ၣ်န့ၣ် ပတၢ်အိၣ်မူန့ၣ် တၢ်ထုကဖၣ်န့ၣ် က့ၢ်ဂီၤဒုအိၣ်အကလုာ်ကလုာ်အစးဒီး တၢ်ထုကဖၣ်လၢ က့ၢ်ဂီၤတခါဒီးတခါစုာ်စုာ်န့ၣ် အိၣ်လၢ တၢ်ဆိၣ်ဂ့ၤဒၣ်ဝဲ အိၣ်စ့ၢ်ကီးဝဲဒၣ်န့ၣ်လီၤ. ပဝဲဒၣ်သ့ၣ်တဖၣ် လၢပလိၣ်ဘၣ်တၢ်တခါ လၢပသးတၢ်ကွၢ်ဆၢၣ်မဲာ် အါတက့ၢ်န့ၣ်တဘျီဃီန့ၣ် မ့ၢ်ဟဲလၢသ့ၣ်ယဲဆံးယဲဒု ပမဲာ်ထံလီၤ ပခိၣ်ပဃၢၤပှၤတဂၤဂၤ ကသံလီၤဒီးပမဲာ်ထံလီၤလၢအဃိဒီးလၢ ပအဲၣ်ဘၣ်အီၤလၢပသးကညီၤအီၤအဃိဒီးပမဲာ်ထံလီၤ. တဘျီတခီၣ်န့ၣ် မဲာ်ထံဝဲန့ၣ်မ့ၢ်ဒၣ် အပေါ်ယံၤမျက်ရည် တမ့ၢ်လၢသးတၢ်တူၢ်ဘၣ်ခီၣ်ဘၣ် နည်းနည်းရှိုင်းရှိုင်း လၢသးဝဲန့ၣ် မ့ၢ်ဟဲထီၣ်န့ၣ် အဝဲန့ၣ်အိၣ်ဒီးအစိကမီၤ အိၣ်ဒီးအတဟီၣ်လၢအဆိၣ်ဂ့ၤဒိၣ်မး. တၢ်ထုကဖၣ်က့ၢ်ဂီၤယဲၢ်ခါတခါန့ၣ် ထုကဖၣ်လၢသးတဖျၢၣ်ဃီ ကြွေးကြော်လျက်ဆု ဘၣ်ထွဲသးတဖျၢၣ်ဃီ, ဖဲပကထံၣ်ဘၣ်လၢလံာ်မၤတၢ်အဆၢဒိၣ် 4, လံာ်မၤတၢ်အဆၢဒိၣ် 4 အဆၢဖိ 24 ဒီးတုၤအဝဲသ့ၣ်နၢ်ဟူဒီးဘါထုကဖၣ်ယွၤလၢအသးတဖျၢၣ်ဃီ, ဒီးစံးဝဲဒၣ်, ကစၢ်ဧၢ, နဲဒၣ်အံၤ နမ့ၢ်ယွၤလၢအတ့လီၤမူခိၣ်ဒီးဟီၣ်ခိၣ်ဒီး ပီၣ်လဲၣ်ဒီးတၢ်အိၣ်လၢအပူၤခဲလၢာ်လီၤ. ဘါထုကဖၣ်လၢအသးတဖျၢၣ်ဃီ, အဝဲန့ၣ်ပာ်ဖျါထီၣ်ဝဲဒၣ်လၢ စီၤယိၤဟၣ် စီၤပ့းတရူးသ့ၣ်တဖၣ် ဖဲလၢမၤတၢ်သးခုကစီၣ်, ဘၣ်တၢ်မၤပျံၤမၤဖုးအီၤ, ဘၣ်တၢ်ဖီၣ်တၢ်ဆၢအီၤ, ဘၣ်တၢ်သံကွၢ်သံဒိးအီၤ အကလုာ်ကလုာ် ဘၣ်ဆၣ်ဒီးလၢခံန့ၣ် တၢ်ပာ်တၢ်ကမၣ်လၢအလီၢ်တအိၣ်ဘၣ်အခါဒီး ဘၣ်တၢ်ပျဲလီၤကွံာ်အီၤဒီး အဝဲထူၣ်ဖျဲးဝံၤလီၢ်ခံန့ၣ်လီၤ. ပှၤစူၢ်က့ၤနာ်က့ၤတၢ်လၢအဝဲအပျဲၢ်အဘီၣ်သ့ၣ်တဖၣ်, ဒီးအဝဲသ့ၣ်တဖၣ်န့ၣ် ပာ်ဖှိၣ်သးဒီး သးတဖျၢၣ်ဃီဒီးအဝဲသ့ၣ် ဘါထုကဖၣ်ဝဲဒၣ်န့ၣ်လီၤ. ဒ်သိးခဲအံၤဒီး ပအိၣ်ဒီးတၢ်သးတဖျၢၣ်ဃီ ပဘါထုကဖၣ်သကိး တဘျီတခီၣ်န့ၣ် တလုံးတဝဆုတောင်းခြင်း အဝဲန့ၣ်န့ၣ် အိၣ်စ့ၢ်ကီးဒီးအခီပညီဘၣ်နီၤ. ဒီးတလုံးတဝဆုတောင်းခြင်း အဝဲအံၤန့ၣ်န့ၣ် ပှၤတနီၤနီၤန့ၣ် ဟံးန့ၢ်ဝဲဒၣ်အခီပညီလၢပဘၣ်ဘါထုကဖၣ်တဘျီဃီ ခဲလၢာ်, တနီၤနီၤန့ၣ် အိၣ်သကိးဒီဖုနာ်က့ဘါယွၤတဂၤ, တဘါသကိးခဲလၢာ်, အန့ၣ်အါတက့ၢ်ပထံၣ်ဘၣ်လၢ ခရံာ်ဖိ ကရူၢ်ကရၢ အါဖုဘၣ်နီၤ, မ့ၢ်အိၣ်ဒီးတၢ်ဘူၣ်တၢ်ဘါစၢဖှိၣ်တၢ်ဘါန့ၣ် ဒ်သိးပအိၣ်လွံၢ်မံၤလၢ်န့ၣ် သူဝဲဒၣ်တၢ်ထုကဖၣ်ဝဲ, ပကဘါထုကဖၣ်သကိးဘၣ်န့ၣ် ဘါကိးဂၤဒဲးလီၤ. တဘျီတခီၣ်ဒီး ယဟဲတုၤသီခါယဘါတဘၣ်, ပှၤဘါမ့ၢ်လၢဆီရၢန့ၣ် အကလုၢ်သီၣ်ဆူ သီၣ်ဆး သီၣ်ဒိၣ်, ဘါတၢ်ဘီန့ၣ် သီၣ်လၢတမံၤ သီၣ်လၢတမံၤ သီၣ်လၢဆီကျိၤတဂၤ သီၣ်လၢပှၤကညီ သီၣ်လၢပယီၤကျိၤ, ယဲယမၤတဘၣ် ယဘၣ်ဘါတၢ်မနုၤဘၣ်ကဒီး ယဒုက္ခရောက်လီၤဖဲန့ၣ်. ဘၣ်ဆၣ်ယအိၣ်လၢအဝဲသ့ၣ်အခါယံာ်ထီၣ်ယံာ်ထီၣ်ဒီး ဘၣ်သ့ဘၣ်သ့လီၤ. နမၤလၢဆီကျိၤ ယမၤလၢပှၤကညီကျိၤသ့လီၤ. နဘါယဘါ နဘါယဘါဒီး လၢခံတမၤကတၢၢ်က့ၤဝဲတဂၤ, ယဘၣ်ဒီး မၤသ့လီၤ. အဝဲန့ၣ်တဲလီၤလၢ တၢ်သးတဖျၢၣ်ဃီ, တလုံးတဝဆုတောင်းခြင်း, အဝဲမ့ၢ်တၢ်ထုကဖၣ်အကျဲအကျိၤတခါစ့ၢ်ကီးန့ၣ်လီၤ. ဒီးဃုကတခါန့ၣ် ထုကဖၣ်အိၣ်ဒီးတၢ်ကိးထီၣ်, တၢ်ကိးထီၣ်, အိၣ်ဒီး ကြွေးကြော်လျက်ဆုတောင်းခြင်း. ဖဲန့ၣ်ပကထံၣ်ဘၣ်လၢ လံာ်ခံကွဲးနီၣ်တၢ်, လံာ်ခံကွဲးနီၣ်တၢ်အဆၢဒိၣ် 32, အဆၢဖိ 20 ဖဲန့ၣ်န့ၣ် ဒီးလၢတၢ်န့ၣ်အဃိ စီၤဃံးစကံယၤဒီးစီၤအၤမိၣ်အဖိခွါ ဝံယၡါယၤဘါထုကဖၣ်တၢ်ဒီးကိးထီၣ်ဆူမူခိၣ်လီၤ. ဖဲန့ၣ်ပာ်ဖျါထီၣ်ဝဲဒၣ်လၢ အၡူၢ်အစီၤပၤ စၤနဃ့ရံၣ်, အဝဲမၤနၢၤမၤဃၣ်ဝဲဒၣ် အံၣ်စရ့လး, ယူဒၤ, ဒီးအဝဲကိးသတြီထီၣ်ဒုၣ်ဒွဲၣ်စံးအၢကစၢ်ယွၤ, ဒီးသုကစၢ်ယွၤန့ၣ် တမ့ၢ်ကမၤစၢၤသုလၢၤဘၣ်, ဟ့ၣ်လီၤသုသးဟဲက့ၤဆူပအိၣ်. အဝဲဒုၣ်ဒွဲၣ်စံးအၢကစၢ်ယွၤ တၢ်ဘၣ်တ့ကစၢ်တဂၤအခါန့ၣ်, စီၤဃံးစကံယၤဒီးဝံယၡါယၤခံဂၤန့ၣ် ဘါထုကဖၣ်ဒီးအဝဲဒၣ် ကိးပသူထီၣ်ကီးဒၣ် ကိးထီၣ်ဆူမူခိၣ် ကိးထီၣ်ဝဲဒၣ်ဖးဒိၣ်ဘါထုကဖၣ် လၢ တၢ်သး လီၤပလိာ်သကိးခံဂၤန့ၣ် တၢ်ထုကဖၣ်အဃိန့ၣ်ဒီး ဖဲလၢ စီၤဃံးစကံယၤဒီးဝံယၡါယၤခံဂၤ ဘါထုကဖၣ်ဝံၤလီၢ်ခံန့ၣ်န့ၣ် ကစၢ်ယွၤဒုးအဲၣ်လီၤတၢ်စိတၢ်ကမီၤ အဒုးဒၣ်လဲာ် အၡူၢ်စီၤပၤစၤနဃ့ရံၣ် ဘၣ်ဃးကွံာ်, ဒီးအဝဲသ့ၣ်တဖၣ်ရှုံးကွံာ်ဝဲဒၣ်လၢတၢ်ဒုးတၢ်ယၤ တဘျီညါအံၤ တမ့ၢ်လၢစုကဝဲၤအဂ့ၢ် တမ့ၢ်လၢသုးမုၢ်သံၣ်ဘိအါဘၣ်, လၢ တၢ်ထုကဖၣ်အဂံၢ်ဘါအဝဲအံၤအစိကမီၤန့ၣ် လီၤဘၣ်လၢ ခူဖိဝဲၢ်ဖိ ဒူပူၤသဝီဖိဒီး ပှၤအံၣ်စရ့လးဖိသ့ၣ်တဖၣ်အလိၤ, အဃိန့ၣ်ဒီး အဝဲသ့ၣ်အိၣ်ဒီးတၢ်မၤနၢၤကွံာ်, ဒုၣ်ဒါဃးကွံာ်, ဒုၣ်ဒါဃ့ၢ်ကွံာ် လၢအဝဲသ့ၣ်အိၣ်ဒီး တၢ်ထုကဖၣ်လၢတၢ်ကိးထီၣ်ဆူကစၢ်ယွၤအအိၣ်အဃိန့ၣ်လီၤ. အဃိဒီးအဝဲတၢ်ထုကဖၣ်က့ၢ်ဂီၤဃုခါလၢပတၢ်အိၣ်မူအပူၤန့ၣ် ပထုကဖၣ်အီၤ သ့ဝဲဒၣ်ထီဘိ, ဒီးတၢ်ထုကဖၣ်က့ၢ်ဂီၤဒ်သိးအဃိသတးန့ၣ်န့ၣ် တဘျီလၢပပာ်သူၣ်ပာ်သးဘၣ်န့ၣ် ပဟးဒုးဒဲးစံးဝဲဘၣ်ပှၤ ပှၤတဘၣ်ထုကဖၣ်တမျိုး, ပှၤတမၤဒ်လဲၣ်ဃီလဲၣ်, ဖဲအမၤသ့န့ၣ်မၤလီၤဝဲ, ဖဲနမၤသ့န့ၣ်မၤ, တဘၣ်ဒုးဒွဲၣ်စံးအၢပှၤလၢ တၢ်ထုကဖၣ်အက့ၢ်အဂီၤဖီခိၣ်တဂ့ၤ. အဃိန့ၣ်ဒီး ဖဲအဘၣ်သ့န့ၣ် ဘၣ်ဒၣ်ဝဲတၢ် ဖဲယတၢ်အိၣ်ဖှိၣ်န့ၣ် ပှၤသးစၢ်တဂၤ ဖဲဘၣ်ထုကဖၣ်န့ၣ် အဝဲထီၣ်လၢတၢ်မဲာ်ညါဒီး အဝဲကျးလီၤအမဲာ်ဒီး အဝဲဒူထီၣ်ဒီးကျးလီၤအမဲာ်လၢကဘၣ်ထုကဖၣ်အမဲာ်ထံမဲာ်နိ ပှၤဖိသၣ်တနံၤဘၣ်, နံၤဘၣ်, ဟးနံၤနါစိၤတဂ့ၤ. အဝဲအခံစားချက် အဝဲအတၢ်လဲၤခီအတၢ်နာ်ဒီး အဝဲချံလီၤအခီၣ်ဒီးကျးလီၤအမဲာ်ဒီးဟီၣ်ဒီးဘၣ်ထုကဖၣ်န့ၣ် နမၤဒိးအီၤတဘၣ်, တဘၣ်လဲၤဒုးဒွဲၣ်အီၤတဂ့ၤ. ယဘၣ်ထံၣ်ပလီၢ်ဝဲသ့ၣ်, ကကဲထီၣ်ဘၣ်ဖုၣ် တၢ်ကီတၢ်ခဲတၢ်ဒဲးဘး. အဃိန့ၣ်ဒီး တၢ်ထုကဖၣ်က့ၢ်ဂီၤသ့ၣ်တဖၣ်န့ၣ် အိၣ်ဝဲဒၣ်ကလုာ်ကလုာ်လီၤန့ၣ် ပဒုးသ့ၣ်နီၣ်လိာ်ပသးလီၤ. ဒ်လဲၣ်ဒ်လဲၣ်ဂ့ၤန့ၣ် ဆၢထၢၣ်ဘါထုကဖၣ်မ့ၢ်ဂ့ၤ, ဆ့ၣ်နီၤဘါထုကဖၣ်မ့ၢ်ဂ့ၤ, ချံလီၤအခီၣ်မ့ၢ်ဂ့ၤ, ကိးသတြီထီၣ်မ့ၢ်ဂ့ၤ, သးတဖျၢၣ်ဃီထုကဖၣ်မ့ၢ်ဂ့ၤ, မဲာ်ထံမဲာ်နိထုကဖၣ်မ့ၢ်ဂ့ၤ, မ့ၢ်ဒၣ်တၢ်ထုကဖၣ်လီၤ. ဘၣ်ဆၣ်ဒီး တၢ်ထုကဖၣ်အဝဲအံၤန့ၣ်န့ၣ် အရ့ဒိၣ်လၢပကဘၣ်အိၣ်ဒီးတၢ်စူၢ်တၢ်နာ် လီၤတံၢ်လီၤဆဲးအီၤနီၤ. ပှၤတနီၤတဲဒၣ်သရၣ်ဧၢ, ယဘၣ်ထုကဖၣ်ကဆိဒီးနာ်က့န့ၣ် တန့ၢ်တၢ်နီတမံၤဘၣ်. အိၣ် နၢ်ဟူတလီၤလီၤဒၣ်ဝဲန့ၣ် ပဘါထုကဖၣ်စ့ၢ်ဒီး တန့ၢ်ဧိၤ, တန့ၢ်အဃိန့ၣ်ဒီး အသးဒ့ဒီ, ဘၣ်ကိးပှၤမုၣ်ကမဲနွံဂၤ ဘါထုကဖၣ်, တန့ၢ်ဧိၤ, ဟးမဲာ်တဲးလဲးဖးသူ, အကိးအသွံၣ်ဘၣ်လီၤဒံး, ဘါထုကဖၣ်ကန့ၢ်အဂီၢ်န့ၣ် ဃုကျဲအမျိုးမျိုးလီၤ. သရၣ်တဂၤ ဘၣ်ကွၢ်ဆၢၣ်မဲာ် တၢ်ဆါဖးဒိၣ်ခါန့ၣ် အဖိခွါတဂၤလူၤဃုဝဲဒၣ် မဲာ်တဲးလဲးဖးသူတဒု, ဘၣ်သူဒီဒုလီၤ. ယတၢ်မၤတၢ်န့ၣ် တၢ်မၤတၢ်အလီၢ်အိၣ်ဝဲ နမၤ တၢ်ကွဲးန့ၢ်ဘၣ်တၢ်ဘၣ်, နကွဲးတၢ်ဘၣ်ဒီးမဲာ်တဲးလဲးဖးသူဒီး မ့ၢ်တသူဘၣ်မလဲၣ်, မဲာ်တဲးလဲးဒီးဝံၤန့ၣ် ဘၣ်သူဒီဒုလီၤ. နမဲာ်တဲးလဲးဖိတဒုနအီၣ်ကလၢာ်ဧါတဲ, ပတကိးပှၤအါဘၣ်တဲ, ပကိးဒၣ်ပှၤမုၣ်ကမဲနွံဂၤလီၤ. တၢ်ခါလီၤဆီ, ဒီးနတကိးတၢ်ဖိသရၣ်, တကိးဘၣ်တဲ, ကိးမုၣ်ကမဲနွံဂၤ. အဝဲစ့ၢ်ကီးန့ၣ် အဝဲတၢ်ထုကဖၣ်တခါန့ၣ်တမျိုးဂၤနီၤ, ယကနၣ်ဒီး ယဆိကမိၣ်လၢ မ့ၢ်ကတီၢ်ဖိသရၣ်မ့ၢ် ယကလဲၤအိၣ်သကိး ယကလဲၤဘါထုကဖၣ်စၢၤဒံးဧါ, မၤဝဲဒၣ်လၢမုၣ်ကမဲနွံဂၤဒီးဘါတၢ်ဒီးဝံၤလီၤ, တယံာ်ဘၣ်ဒီး တၢ်ဆါဒိၣ်လံဧါ, နဘါယွၤဝံၤဒီးအိၣ်ဒၣ်သံ, သရၣ်သံ, နခံတဲဒီး နမၤမဲာ်တဲးလဲးဖးသူဒီးမုၣ်ကမဲနွံဂၤဒီး အကဲဘျုးကဲဖှိၣ်ဆံးအါလဲၣ်, ကဲဘျုးကဲဖှိၣ်တၢ်မနုၤလဲၣ်, ဘါထုကဖၣ်ဝံၤဒီးသံလီၤန့ၣ်, ဒီးမ့ၢ်တၢ်ကီတၢ်ခဲနီၤ. အဃိန့ၣ်ဒီး တၢ်ထုကဖၣ်န့ၣ် အရ့ဒိၣ်လၢတၢ်စူၢ်တၢ်နာ်, တဘျီန့ၣ် ဟံၣ်ဖိဃီဖိတဒူၣ် မုၢ်နၤခီ, ဘီန့ၣ် ပှၤဟဲကိးပၢၢ်တၢ်လၢမုၢ်နၤဖးဖီန့ၣ်, သရၣ်ဒိၣ်ဧၢ, ဟဲဘီ ဟဲတဘီ ဟဲဘါထုကဖၣ်မး ယပၢ်န့ၣ် ခဲအံၤန့ၣ် ပျုၢ်လီၤလံ, ထီၣ်လၢသ့ၣ်ခံစံၣ်လီၤတဲာ် တၢ်ကစံၣ်ယံာ်ဒိၣ်ဘၣ်ဆွဲဒံးခါ ပမၤတနၢၤလၢ မၤတနၢၤလၢ မ့ၢ်လဲၤဘီန့ၣ်ဝဲအူတၢ်ကိး ဃူဃူ ဃူဃူ အူဝဲတၢ်ကိးဘီန့ၣ် ဟီၣ် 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 ဟီၣ်ဘီအူတၢ်ကိး, ယတၢ်မိၣ်နံၤဒၣ်, တၢ်နဟီၣ်ဟီၣ် နဟီၣ်ဒီး နအူတၢ် နအူ ဒ်သိးပှၤသးဝံၣ်တၢ်မၤအူတၢ်သးဃူဃူ အူအူမ့ၢ်ဝဲဒၣ်ဟီၣ်လီၤ. ယကဘါန့ၢ်တၢ်မၤန့ၣ် ထဲယကွၢ်အူတၢ်ကိးဒီး ဟီၣ်ဝဲန့ၣ် ယကတၢ်မိၣ်နံၤလီၤယသး, တဲဝံသးစူၤနီၤ, ယတဲဝံသးစူၤ ဝံသးစူၤတၢ်မိၣ်နံၤ ယကနံၤတစဲးဖိဒံး မ့ၢ်မ့ၢ်ယကဘါန့ၢ်တၢ် ဒီးနကွၢ်နီၢ်ကီၢ်န့ၣ် နဲဒိးနံၤ ပှၤနံၤကိးဂၤဒဲးလီၤ. မ့ၢ်အူတၢ်ကိးန့ၣ် အဂ့ၤနီၤ, ဟီၣ်နီၤဟီၣ်အါယၤဘါယၤ ဟီၣ်သးပှၢ် ဟီၣ် အူတၢ်ကိး အူတၢ်ကိးဘၣ်ဟီၣ်, ဘၣ်န့ၣ် ယနံၤဝံၤဘၣ် ယဘၣ်န့ၣ်, ယဘၣ်န့ၣ်ဒီးဝံၤဒီး အဝဲနီၣ်လီၤသး, လၢန့ၣ်စီၤပၤဂီၢ်တဘ့ၣ်န့ၣ် ခဲမုၢ်ဆ့ၣ်န့ၣ် ကူအကီၢ် ဖီၣ် ကွဲသရၣ်ဟဲဘါယွၤ, ဟဲဘါန့ၢ်ယၤတၢ် အနီၢ်နီၢ်ဟဲန့ၣ် အလၢဝဲဆၢအိၣ်ဒံး, ခီဖျိလၢအဝဲသ့ၣ်ဟံၣ်ဖိဃီတၢ်ကွၢ်ဆၢၣ်မဲာ်အဃိန့ၣ်, စီၤပၤဂီၢ်တဘ့ၣ်န့ၣ် ကဘၣ်ကူအကီၢ် တချုးမုၢ်ဆ့ၣ်ဝါဒံးဘၣ်လၢဖးဖီမုၢ်ကဘၣ်ကူးအကီၢ်, ကဘၣ်ထိလီၤစီၤဆီသုးဝါတရံးအဟံၣ်ဒီး, ကဘၣ်ကိးပှၤသူၣ်က့သးပှၢ်ယဲၢ်အဃုကဘၣ်ဘါယွၤ, တဘၣ်ကိးတၢ်အိၣ်ဖှိၣ်သရၣ်တဂ့ၤဒံး, အဝဲတၢ်ဂ့ၢ်မိၢ်ပှၢ်ဒ်အံၤ, ယတဲဒီး, တဘၣ်ကိးတၢ်အိၣ်ဖှိၣ်သရၣ်တဂ့ၤ အကတၢၢ်တၢ်အိၣ်ဖှိၣ်သရၣ်ဘၣ်ဟဲအီၣ်လၢအမဲာ်ညါ, ယတဲလၢတ နတဲလၢတၢ်, အဃိန့ၣ် သရၣ်ဧၢ ဝံသးစူၤလီၤ. ပအိၣ်ဒီးပတၢ်ဂ့ၢ်တၢ်ဝီအခူသူၣ်တခါ, လၢစီၤဖါဂီၤတဘ့ၣ်န့ၣ် ပကကူးအကီၢ်လၢမနၤခီဒီး ပကလူလီၤအသွံၣ်လၢဟံၣ်ဒီး ပကကိးပှၤသးကူသးပှၢ်ဒီး ပကဘါယွၤအဂီၢ်, တဘၣ်ကိးတၢ်အိၣ်ဖှိၣ်သရၣ်ဘၣ်, ပှၤတဲပှၤဒ်န့ၣ်ဒီး အကတၢၢ်န့ၣ် ဘၣ်ကိးက့ၤတၢ်အိၣ်ဖှိၣ်သရၣ်လၢ 8 နၣ်ရံၣ် 9 နၣ်ရံၣ် ပဟဲဘါယွၤလၢမနၤခီ, တဘျီလီၤ, ကစၢ်ယွၤဘျုးဖှိၣ် တပျုာ်တၢ်ဃီဘၣ်. ကစၢ်ယွၤအဲၣ်ဒိးလီၣ်ဖျါထီၣ်ဝဲဒၣ် တၢ်မ့ၢ်တၢ်တီမ့ၢ်နီၤ, ဒီးတၢ်အိၣ်ဖှိၣ်သရၣ်လၢအိၣ်လၢတၢ်အိၣ်ဖှိၣ်ပူၤဒီး နဘါယွၤဒီးနဘၣ်ကိးန့ၣ်, နလဲၤကိးတၢ်အိၣ်ဖှိၣ်သရၣ် နကိးတၢ်အိၣ်ဖှိၣ်သရၣ် နလဲၤပာ်လီၤတဲာ်တၢ်အိၣ်ဖှိၣ်သရၣ်ဒီး ကသ့ဧါ. အဃိသတးန့ၣ်ဒီး ကစၢ်ယွၤလီၣ်ဖျါထီၣ်အသးလၢ စီၤဖါဂီၤတဘ့ၣ်န့ၣ် ပှၤတကူးဘၣ်ကီး အိၣ်လၢ အိၣ်စးအဖီလာ်ဒီး ပှၤဘၣ်ကူးက့ၤအကီၢ် 7 နၣ်ရံၣ်တၢ်ဘါဒီးဘၣ်လဲၤမၤ တၢ်စံးဘျုးစံးဖှိၣ်တၢ်ဘူၣ်တၢ်ဘါ တလူလီၤဘၣ်က့ၤအကီၢ်အသွံၣ်အီၤမ့ၢ်နီၤ. စးထီၣ်ဖဲန့ၣ် ဟံၣ်ဖိဃီဖိတဒူၣ်န့ၣ် အဝဲလဲလိာ်အတၢ်အိၣ်မူလဲလိာ်က့ၤအသးမ့ၢ် ပတၢ်စူၢ်တၢ်နာ်ရၢန့ၣ် ဃါဃုာ်လိာ်သးဒီး သုးခိၣ်မုၢ်လူဘၣ်လၢ်အဃိန့ၣ် ခဲအံၤန့ၣ် တၢ်မၤသးဒီးပှၤဒ်အံၤလီၤ. ပာ်ဖျါတၢ်ထုကဖၣ်ဘါထုကဖၣ်သကိးဒီး ကဲထီၣ်တၢ်ဒိတၢ်တဲာ်တၢ်မၤလိဖးဒိၣ်လၢပတၢ်အိၣ်ဖှိၣ်အပူၤဒီး ပှၤဟူးပှၤဃးဒိစၢ်ဝဲန့ၣ်ထံၣ်သ့ၣ်ညါ ကွၢ်မၤနီၤ, ကွၢ်မၤနီၤ, ခဲကနံၣ်န့ၣ် တၢ်ကကဲထီၣ်သးဒ်ပှၤပျံၤကိးဂၤဒဲးလီၤ. အဃိန့ၣ်ဒီး ပထံၣ်ဘၣ်လၢတၢ်ဘူၣ်တၢ်ဘါကျဲအိၣ်ဝဲဒၣ်ကလုာ်ကလုာ်ဒီး တၢ်ဘူၣ်တၢ်ဘါလၢအဃါဃုာ်လိာ်အသးလၢမိၢ်လူဘၣ်လၢ်ဒ်အံၤ မ့ၢ်လၢမုၢ်ဆါတနံၤအိၣ်ဝဲဒၣ်ဂီၢ်မုၢ်လၢပှၤခရံာ်ဖိအကျါ ဒိးအသးဝံၤဒီးလဲၤဘါယွၤ, ဒိးအသးဝံၤဒီးဘါယွၤလၢမၤမဲာ်တဲးလဲးအမ့ၢ် နီၢ်အမ့ၢ် ဒ်စ့မ့ၢ်မ့ၢ်နီၤ စီၤဖါဂီၤအမ့ၢ် ဒ်န့ၣ်စ့မ့ၢ်န့ၣ်အိၣ်အါမး ဘၣ်ဆၣ်ဒီးအဝဲတန့ၢ်ဒီးဘၣ် တန့ၢ်ဒီးနုာ်ဘၣ်မ့ၢ်နီၤ. တၢ်ထုကဖၣ်န့ၣ်အနီၢ်နီၢ်န့ၣ် ကဘၣ်မ့ၢ်ဒၣ်တၢ်ထုကဖၣ်လၢမ့ၢ်ကအိၣ်ဒီး တၢ်စူၢ်တၢ်နာ်နီၢ်နီၢ်လီၤ. သုမ့ၢ်ဃ့ဘါထုကဖၣ်တၢ်နာ်ဒီးသုကန့ၢ်ဘၣ်နီၤ. ပထံၣ်ဘၣ်လၢလံာ်စီဆှံအပူၤန့ၣ် ပကကွၢ်လၢလံာ်စီဆှံအပူၤတစဲးနီၤ, လၢတၢ်ထုကဖၣ်လၢအအိၣ်ဒီးတၢ်စူၢ်တၢ်နာ်န့ၣ် ပကထံၣ်ဘၣ်လၢ လံာ်မးသဲအဆၢဒိၣ် 21 အဆၢဖိ 22 န့ၣ်, လံာ်မးသဲအဆၢဒိၣ် 21 အဆၢဖိ 22 ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ်လၢ သုမ့ၢ်စူၢ်က့ၤနာ်က့ၤတၢ်ဒီး ဖဲဒၣ်သုဃ့တၢ်လၢသုတၢ်ဘါထုကဖၣ်အပူၤတဖၣ်န့ၣ် သုကန့ၢ်ဘၣ်ခဲလၢာ်လီၤ. အဝဲအံၤန့ၣ် ကစၢ်ယ့ၣ်ၡူးခရံာ်တဲလီၤ, သုမ့ၢ်စူၢ်က့ၤနာ်က့ၤတၢ်ဒီး ဖဲဒၣ်သုဃ့တၢ်လၢသုတၢ်ဘါထုကဖၣ်အပူၤန့ၣ် သုကန့ၢ်ဘၣ်ခဲလၢာ်လီၤ. တမ့ၢ်တခါခံခါန့ၣ်ခဲလၢာ်လီၤ. တဘျီန့ၣ် ပလဲၤထီၣ်တၢ်မၤလိလၢ အလီၢ် လၢပှၤ 221 ဝဲဒၣ် မ့ၢ်စံးဒ်န့ၣ်ဒီး သရၣ်ဒိၣ်, ကစၢ်ယွၤပမ့ၢ်ဃ့အတိၢ်အကလီၢ် 100 န့ၣ် ဟ့ၣ်ပှၤကန့ၢ်ဧါ. ကၠိဖိတဂၤသံကွၢ်, သရၣ်တဲ နဆိကမိၣ်စံးကစၢ်ယွၤထဲန့ၣ်ညါဒီး နမ့ၢ်ဃ့အကလီၢ် 10000 ဒီးဝဲန့ၣ်ဟ့ၣ်နၤန့ၣ်ဒံး မ့ၢ်နတနာ်ဘၣ်န့ၣ်တန့ၢ်ဘၣ်, နမ့ၢ်နာ်န့ၢ်လီၤ, ဒီးသရၣ်ဝဲန့ၣ်ဆူလီၤ, နတနာ်န့ၣ် အကလီၢ် 10000 မ့ၢ်နတနာ်တန့ၢ်ဘၣ်န့ၣ်, အဃိန့ၣ်ဒီး ဖဲဒၣ်သုဃ့တၢ်လၢသုတၢ်ဘါထုကဖၣ်အပူၤ သုမ့ၢ်နာ်န့ၣ်န့ၣ် သုကန့ၢ်ခဲလၢာ်လီၤ. အဝဲမ့ၢ်ဝဲဒၣ်ကစၢ်ယွၤတဲဘၣ်ပှၤဒီး တဘျီဃီန့ၣ် ပဘါအီၤစးဒီး ပတဲပတၢ်နာ်တအိၣ်, ပဘါယွၤဝံၤဒီး နဘါယွၤဒုးနတဲမနုၤနပာ်ဟီၣ်ခိၣ်ဖိအဲၣ်နီၤ, နဘါယွၤအဆၢကတီၢ် ကျိဖးဒိၣ်လီၤမၢ်လၢသရိာ်ကပၤဒိၣ်လၢပှၤထီထီၣ်ဃ့ၢ်လၢပျီ, ဘါယွၤလၢ မၤကတၢ်တချုးကဲထီၣ်အသးန့ၣ် သရၣ်တဂၤဆိၣ်ဂ့ၤဘၣ်တၢ်, ကျိဖးဒိၣ်လီၤလၢတၢ်ကပၤ ထီထီၣ်ဃ့ၢ်တနီၤအိၣ်ဒီး သရၣ်တဂၤဒီးဆိၣ်ဂ့ၤပျၢ်တၢ်ထီထီ, ကမဲကမီအံၤအုၣ်ဝဲဒၣ်ကစၢ်ယွၤအမံၤအသၣ်ဒီးတၢ်ထီဘၣ်ပှၤသးဒိၣ်, ပှၤသးကဃ့ၢ်ဒီးပှၤအါနၢ်လၢအိၣ်ဝဲဖဲန့ၣ်, ဘါယွၤဝဲဒၣ်အၤမ့ၣ်တဘျီဃီဒီး နကနၣ်ဃီသးကြူၤကြူၤပာ်ဃ့ၢ်လၢာ်လီၤ, တဘျီဃီန့ၣ်မး တၢ်စူၢ်တၢ်နာ်အိၣ်စ့ၢ်ကီး တဘျီတၢ်ဂံၢ်စၢ်ဘါစၢ်တၢ်အိၣ်အသးဖီခိၣ်မးနီၤ, အဝဲအံၤစ့ၢ်ကီး ဒ်လဲၣ်ဒ်လဲၣ်ဒုးကစၢ်ယွၤဒုးသ့ၣ်ညါလီၤ, ပှၤဟီၣ်ခိၣ်ဖိတၢ်ဂံၢ်စၢ်ဘါစၢ်ကစၢ်သ့ၣ်ညါလီၤ, လၢတၢ်နာ်တခါန့ၣ်န့ၣ် တဘၣ်ဟါမၢ်ဘၣ်, တၢ်နာ်တခါန့ၣ်ကဘၣ်အိၣ်ထီဃာ်လၢပပူၤလၢတၢ်ထုကဖၣ်အပူၤ, မ့ၢ်စံးဒ်န့ၣ်ဒီး ပမ့ၢ်အိၣ်ဒီးတၢ်နာ်လၢတၢ်ထုကဖၣ်ဒုး ပကန့ၢ်ဘၣ်သပှၢ်ကတၢၢ်လီၤမးနီၤ. လံာ်မၢ်ကူးအဆၢဒိၣ် 9, လံာ်မၢ်ကူးအဆၢဒိၣ် 9 အဆၢဖိ 23, ဒီးယ့ၣ်ၡူးစံးဘၣ်အီၤ, နနာ်တၢ်မ့ၢ်သ့ဒီး တၢ်သ့တၢ်လၢာ်လၢပှၤလၢအနာ်တၢ်အဂီၢ်လီၤ. နနာ်တၢ်မ့ၢ်သ့ဒီး တၢ်သ့တၢ်လၢာ်ပှၤလၢအနာ်တၢ်အဂီၢ်လီၤ. အဃိဒီးတနံၤအံၤ ပအိၣ်ဒီးတၢ်ဒုးတၢ်အီၣ်တၢ်ထုကဖၣ်, ထုကဖၣ်ဒ်လံဒီဂီၢ်ကျၢၤလံ, ကိးလါဒဲးလီၤ, ကိးနွံဒဲးလီၤ. ပတၢ်ထုကဖၣ်ဒၢန့ၣ်ဒုး ထီၣ်ဘးကစၢ်ယွၤအိၣ်ထဲလဲၣ်တထီၣ်ဘးဒုး ပသ့ၣ်ညါလီၤ. တဘျီတခီၣ်န့ၣ် တထီၣ်ဘးဒီးထီၣ်ဘး, ယသ့ၣ်နီၣ်ထီၣ်က့ၤသကိးတဂၤအိၣ်လၢ ကၢၢ်လိာ်, ထီဘိန့ၣ်အဖိလၢန့ၣ် မ့ၢ်ဆါန့ၣ်တတူၢ်ကလာ်လၢမုၢ်နၤခီ သံဆၢအိၣ်ဆၢလီၤ. သရၣ်ဒိၣ်, ဘၣ်န့ၢ်ယၤတၢ်တဘီ, ယကလဲၤဆူဆေးခန်း, နမ့ၢ်ယၤဝံၤဒီးဖိလၢကဲတၢ်အဂ့ၤလီၤ. အဘၣ်ယတလဲၤလၢၤဘၣ်, ယတၢ်ဘျါလံ. အန့ၣ်ဘျီဖိနီၢ်ကဟဲအကိာ်ပူၤန့ၣ် ပူၤလီၤဖးဒိၣ်ဖးဒိၣ်တကီၢ် ထိၣ်တၢ်မ့ၢ်အ့ၣ်လီၤပျံၤ, ဒ်သိးကဲၣ်စၢ်ပိာ်စၢ်လီၤ, တအီၣ်မ့ၤတအီထံသ့လၢၤဘၣ်န့ၣ်, ဒီးကလဲၤထွဲဆေးရုံလီၤ. ဘၣ်ယွၤဝံၤဒီး ဃ့အီထံ, ဒုးအီထံဒီး ဃ့အီၣ်မ့ၤ ပဒုးအီၣ်မ့ၤ, ဒီးတဲပာ်လံ, ယတၢ်တဆါလၢၤဘၣ်န့ၣ်, ဒီးယကွၢ်မုၢ်ကပူၤလၢကဖးဒိၣ် ယတဆါလၢၤဘၣ်န့ၣ် ယအီၣ်ဘၣ်ဒီး ဒီးက့ၤကဒါက့ၤဒီးဘျါလီၤ. ယသံကွၢ်ဒ်အံၤသရၣ် တမ့ၢ်ဘၣ် နဒီမါဝၤခံဂၤအံၤန့ၣ် ယဆိကမိၣ်နဘါထုကဖၣ်ဆူၣ်ကဆိဒီး ဒီးဘါယၤသရၣ်, ဘါယၤဒီနၤကျၢၤလီၤ. နာ်က့န့ၣ်တန့ၢ်ဘၣ်. အဃိန့ၣ် ပသးဆၢစူးစ့ယပဟဲဆူနအိၣ်လီၤ. ဒီးပဘါထုကဖၣ်ဒီးန့ၢ်မးန့ၣ်, မ့ၢ်ဒီးနဘါထုကဖၣ်န့ၢ်ဒီး ယဘါမးတန့ၢ်ဘၣ်န့ၣ်တၢ်, အဝဲန့ၣ်လဲၤဘၣ်ဃးဒ်လဲၣ်တဘၣ်, လဲၤဘၣ်ဃးဒ်လဲၣ်တဘၣ်. တဘျီဘၣ်တဘျီ တဘျီဘၣ်တဘျီန့ၣ် တမ့ၢ်တဘျီခံဘျီနီၤ တဘျီဘျီညါတၢ်ဂ့ၢ်ဝဲန့ၣ်. အဃိန့ၣ်ဒီး ပဘၣ်စံးဘျုးကစၢ်ယွၤလၢ ဒိကနၣ်ပတၢ်ထုကဖၣ်အဃိလီၤ. မၤကတနွံန့ၣ် ဟံၣ်ဖိဃီဖိအိၣ်ဝဲဒၣ်တဒူၣ် လၢသီတံၢ်ကိၣ်တၢ်ဆါဟံၣ်န့ၣ် အဖိခွါထီၣ်တၢ်ဆါဟံၣ် တနွံ အလိၣ်တခူၣ်လီၤနီတဘျီ, ကသံၣ်သရၣ်မၤကွၢ်လဲၤကွၢ်ဒီးဆၢကသံၣ်တခူၣ်လီၤနီတဘျီ. ဖဲန့ၣ်အခါန့ၣ် အဝဲအမုၢ်ဂၤတဂၤဟဲတုၤဒီးတဲအီၤဒ်အံၤ, သရၣ်ဒုး ယဖိဒိၣ်တဂၤဒုးလီၤဆီ တခူၣ်လီၤနီတဘျီ အလိၤကိၢ်ကဖး တနွံပှဲၤထီၣ်လံဒီးတခူၣ်လီၤဘၣ် အဃိန့ၣ်မ့ၢ်တၢ်ဆါလံ ပဃုတၢ်ဆါလၢတဘၣ်ဧၢ. ပအဲၣ်ဒိးလၢနဟဲဘါထုကဖၣ်လၢပဂီၢ်လၢတၢ်ဆါဟံၣ်လီၤ. ဖဲမူခိၣ်စူၤဒိၣ်မးဖဲန့ၣ်အခါ ဒီးတၢ်ကၢၣ်သးတဲ, နနာ်ကစၢ်ခရံာ်ဧါ, နမ့ၢ်နာ်န့ၣ် တလိၣ်ယလဲၤဆူသီတံၢ်ခိၣ်ဘၣ်ဒီး နဘါထုကဖၣ်ဖဲန့ၣ်န့ၣ် ကစၢ်ယွၤမၤဘျါနၤသ့လီၤ. မ့ၢ်စံးန့ၣ် ဘၣ်န့ၢ်ပှၤတၢ်လဲၣ်, ဘၣ်န့ၢ်အဖိပူၤလီၤ. ဒီးခီ သရၣ်ဒိၣ် ကစၢ်ယွၤအဘျုးအဖှိၣ်လီၤ. နဘါထုကဖၣ်ဝံၤဒီး ယဖိဒိၣ်တဂၤန့ၣ် အလိၤခုၣ်လီၤ ဂ့ၤဂ့ၤဘၣ်ဘၣ်ဒီး ခဲအံၤန့ၣ်န့ၣ် ခဲမုၢ်ဆ့ၣ်န့ၣ် ပကစံးလီၤလီၤ. ဟဲစံးလီၤတၢ်ဆါဟံၣ်ဒီး ဟဲအိၣ်သကိးယၤ, ဒီးယသံကွၢ်ဒီး နတဲနလိၤကိၢ်ကဖးဒီနွံဒီးမ့ၢ်ဧါ, အမ့ၢ်သရၣ်မ့ၢ်ဝဲမၤတန့ၢ်ဧၢ, ဒီးဘါထုကဖၣ်ဒီးခုၣ်လီၤလီၤ. အဃိဒီးကစၢ်ခရံာ် နနာ်တၢ်မ့ၢ်သ့ဒီးတၢ်သ့တၢ်လၢာ်လၢပှၤလၢအနာ်တၢ်အဂီၢ်လီၤ. အဃိဒီးပတၢ်ထုကဖၣ်န့ၣ် အရ့ဒိၣ်ဒၣ်လၢ တၢ်စူၢ်တၢ်နာ်တခါန့ၣ်မ့ၢ်နီၤ, တၢ်စူၢ်တၢ်နာ်တခါန့ၣ်လီၤန့ၣ် အဝဲန့ၣ် အရ့ဒိၣ်ဒိၣ်မး. အဃိဒီး ဖဲလၢပအိၣ်ဒီးတၢ်ဒုၣ်တၢ်အီၣ်မ့ၢ်ဂ့ၤ တၢ်ထုကဖၣ်တဘျီလၢ်လၢ်န့ၣ် ပအိၣ်ဒီးတၢ်ထုကဖၣ်က့ၢ်ဂီၤအိၣ်ကလုာ်ကလုာ်, ဒ်သိးတၢ်ထုကဖၣ်ထးသွဲမ့ၢ်ဂ့ၤ, တၢ်ထုကဖၣ်တဲာ်နၤမ့ၢ်ဂ့ၤ, တၢ်ထုကဖၣ်တဲာ်နံၤမ့ၢ်ဂ့ၤ, တၢ်ဒုၣ်တၢ်အီၣ် တၢ်ထုကဖၣ်မ့ၢ်ဂ့ၤ ကအိၣ်ဝဲဒၣ်အကလုာ်ကလုာ်မ့ၢ်နီၤ. လၢတၢ်ထုကဖၣ်အဝဲအံၤအဖီခိၣ်န့ၣ် တၢ်ဒိၣ်ကတၢၢ်တမံၤန့ၣ် ကဘၣ်မ့ၢ်ဒၣ်တၢ်စူၢ်တၢ်နာ် ပဘၣ်နာ်, သုမ့ၢ်ဃ့ဘါထုကဖၣ်တၢ်ဒီးနာ်လၢသုဒိးန့ၢ်ဘၣ်အီၤတက့ၢ် ကကဲထီၣ်သုဂီၢ်, ကကဲထီၣ်လၢသုဂီၢ်လီၤ. နဘါထုကဖၣ်မ့ၢ်ဝံၤန့ၣ် နဘၣ်နာ်မးအဝဲကဲထီၣ်, နဘါထုကဖၣ်မ့ၢ်ဝံၤ နမ့ၢ်တနာ်န့ၣ် အဝဲတကဲထီၣ်. ကဲထီၣ်. ယသ့ၣ်နီၣ်ဒီးယသကိးသရၣ်ဒိၣ်တဂၤ အကိးအချံထီၣ်ဖးဒိၣ်ဖဲတဖျၢၣ် အိၣ်လၢကစၢၢ်ခိၣ်, အိၣ်လၢအယိာ်ယီအထူၣ်ဖီခိၣ်လီၤ. ကသံၣ်သရၣ်တဲကွဲးတညီဘၣ် အယိာ်ယီန့ၣ် အပိာ်မးဆံးန့ၣ်လဲၣ်, အတၢ်ဒၢဖံးဖးဒိၣ်ဒီးအတၢ်ဆါဒိၣ်မး, လဲၤပျးဝဲဒၣ်သုးသရၣ် သုးသရၣ်တဲအါ, ခွဲးယဲၢ်အူ, ဒီးလၢယတဲလီၤနံၤလီၤ, ယ့ၣ်ၡူးမယိာ်ဘူးလၢ်, ယ့ၣ်ၡူးယိာ်ယံၤ ကျွန်တော့်ဆီလာခဲ့, ဘုရားနာမှာနဲ့ ခွဲပေးမယ်, ယဆိကမိၣ်ယတဲလိာ်ကွဲအကတၢၢ်ဟဲလီၤနီၢ်ကီၢ်, ဟဲနီၢ်ကီၢ်ပှၤဂၤပှၤဂၤဘၣ်, ယဲၢ်တုၤလံဒီး တၢ်ကီ ယဘၣ်ခွဲးန့ၢ်ယ့ၣ်ၡူးန့ၣ်မးပိာ်စၢ်ဒ်လဲၣ်. နာ်က့နီၤ, ယတဲတ့ၢ်အီၤန့ၣ်, ယတဲတ့ၢ်အီၤတမ့ၢ်လၢ, ယတတဲအီၤလၢအနီၢ်ကီၢ်ဘၣ်ဆၣ်က့ဒီး အဝဲဟဲအနီၢ်ကီၢ်စ့ၢ်ဒီး အဝဲအတၢ်နာ်အီၤန့ၣ်, တလဲၤဆူတၢ်ထုကဖၣ်ဒီး, လၢကစၢ်ယ့ၣ်ၡူးခရံာ်အမံၤန့ၣ်, ပကွဲးသ့ၣ်တဖၣ် ကိးချံလၢပျၢၤအံၤ, ပထုးထီၣ်ကွံာ်တၢ်အဖံးအနိသ့ၣ်တဖၣ်အံၤ, ပမၤကဆှီထီၣ်ဘၣ်က့ၤလၢကစၢ်ယ့ၣ်ၡူးခရံာ်အမံၤစီဆှံအဘျုးအဖှိၣ်အစိကမီၤအဃိလီၤ. တယံာ်ဘၣ်ဒီး, အကိး, အချံအဝဲန့ၣ် ပိာ်ဖး, ပိာ်ဖးဒီးအဖံးဒီးယွၤလီၤလၢခဲလၢာ်ခဲဆ့ဒီး, သၢသီလွံၢ်သီတဟါမး, ဟဲလၢယတဲ, တၢ်ဒိၣ်, ကစၢ်ယွၤတဂၤန့ၣ်, မၤတၢ်လီၤလး, ယတဲဘၣ်ယသကိးသရၣ်ဒိၣ်တဂၤ, တဲဒၣ်ခဲ နပျုၢ်, နပျုၢ်, တဲပျုၤဂ့ၤတြီဂ့ၤန့ၣ် မ့ၢ်ဘျါဒီးဝံၤလၢတဲ နလဲၤကွဲးဘၣ်လဲၣ်, ယတကွဲးဘၣ်, ယကွဲးလၢပကစၢ်ယ့ၣ်ၡူးခရံာ်အမံၤအပူၤလီၤ. တဲနပျုၤလဲၣ်, မတၤတဲဘၣ်, တဲသရၣ်စးကဝီၤ, နမ့ၢ်နာ်သရၣ်ဝဲနပျုၤအံၤ. တဘျီတခီၣ်န့ၣ် ပနာ်ကစၢ်န့ၣ် ပှၤစံးပျုၤပှၤလၢအိၣ်လီၤ. ဘၣ်ဆၣ်ဒီးစီၤပီလူးစ့ၢ်ကီးန့ၣ် ပှၤတဲအပျုၤလီၤ. အဝဲတဲ ယမ့ၢ်ပျုၤန့ၣ် ယပျုၤလၢကစၢ်ခရံာ်အဂီၢ်လီၤ. ယမ့ၢ်ပျုၤ ယပျုၤလၢကစၢ်ခရံာ်အဂီၢ်လီၤ. အဃိန့ၣ်ဒီး တဘျီတခီၣ်န့ၣ် ပဘၣ်နာ်ကစၢ်ယွၤန့ၣ် ဒ်သိး နာ် တုၤဒၣ်လဲာ်ပှၤမ့ၢ်စံးပျုၤစံးတြီဘၣ်ဆၣ်က့ဒီး ပမ့ၢ်နာ်နီၢ်ကီၢ်ကစၢ်ယွၤန့ၣ် နနာ်တၢ်မ့ၢ်သ့တၢ်သ့ဒၣ်လၢ ပှၤလၢအနာ်တၢ်အဂီၢ်လီၤ. အဃိန့ၣ်ဒီး ဖဲလၢပထုကဖၣ်တဘျီလၢ်လၢ်န့ၣ် ပကပာ်လုၢ်ပာ်ပှ့ၤ တၢ်ဒိၣ်ကတၢၢ်တမံၤ ကဘၣ်မ့ၢ်တၢ်စူၢ်တၢ်နာ်, ဒီးတၢ်စူၢ်တၢ်နာ်တၢ်ထုကဖၣ်ဝဲန့ၣ်န့ၣ် ကအုၣ်က့ၤခီၣ်က့ၤပှၤသပှၢ်ကတၢၢ်လီၤ. တုၤလီၤလၢခဲကနံၣ်အံၤန့ၣ် သုတဃ့တၢ်လၢယမံၤနီတမံၤဒံးဘၣ်. ဃ့တၢ်တက့ၢ်ဒီးသုကဒိးန့ၢ်တၢ် ဒ်သိးသုတၢ်သးခုကလၢထီၣ်ပှဲၤထီၣ်လီၤ. လံာ်ယိၤဟၣ်အဆၢ 16 ဆၢဖိ 24 စံးဘၣ်ပှၤအသိး, ပကမ့ၢ်သကိးပှၤသ့ၣ်တဖၣ်လၢအအိၣ်ဒီးတၢ်ထုကဖၣ် လီၤမၤလၤကပီၤကစၢ်ယွၤလၢတၢ်အိၣ်မူ ကိးဒံနီၢ်ဂၤဒဲးတက့ၢ်. တၢ်ဘျုးမး. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးဘၣ်က့ၤ ပသရၣ်ဒိၣ်ဒိၣ်နီၢ်မး လၢအဝဲ ဒုးသ့ၣ်ညါပှၤ ဒုးမၤလီၤတံၢ်ပှၤလၢတၢ်ထုကဖၣ် အိၣ်ဒီးအက့ၢ်အဂီၤအကလုာ်ကလုာ်အမျိုးမျိုးသ့ၣ်တဖၣ်အသိးန့ၣ်လီၤ.